Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိကိးဒံကိးဂၤဒဲးသ့ၣ်, နတကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ်နီၤ, ကူးန့ၢ် 29 ကူး, အဃိန့ၣ်ဒီးပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖးဘံၣ်ခိၣ်ဂ့ၢ်ကျိၤန့ၣ်လီၤ. အနတဘျီဒ်န့ၣ် နတၢ်တဲဝဲဖးဘံၣ်ခိၣ်တဂၤ, ဒီးဖးလၢၢ်တဂၤ, ဒီးဖးချိၣ်တဂၤ, ဒီးဖးလံကျိတဂၤ, အသုသ့ၣ်သၢဂၤန့ၣ် ပှၤပျၢ်ထီၣ်ဝဲဒၣ်ပှၤတဝီဖိဖဲန့ၣ်ခံဂၤနၤခံန့ၣ်, ဖးတံၢ်ဖဲန့ၣ်ခံဂၤနၤခံန့ၣ်, နဟဲက့ၤ, ဟဲက့ၤဟဲက့ၤမ့ၢ်တဲလၢဖုၣ်န့ၣ် ပှၤဟဲက့ၤအတၢ်ထီၣ်ဘး တသီဘျဲၣ်ခံသီကျဲဖဲန့ၣ် ဟဲက့ၤတိၢ်ဝဲလၢပှၢ်ဖိဖဲန့ၣ်တဘ့ၣ်နၤ, ပှၢ်တဘ့ၣ်န့ၣ်တဲဝဲဆၣ်ဖိကီၢ်ဖိပီနၤဧၢ, တဘျီန့ၣ်ပှၤဘၣ်ဃးလၢဖးတံၢ်ဖဲန့ၣ်ခံဂၤဒီး, နတၢ်တဲအီၤပှ့ၤဒီးဖျဲးဖိဒိၣ်, အနၢ်ဟူလၢနသုမံသုသၣ်ဒုးပှၤ နသုမံပိၢ်သၣ်တဲက့ၤဒီးတၢ်တဲအီၤဖိဒိၣ်, ပှၤလၢနၤန့ၣ်တၢ်တဲအီၤဖိဒိၣ်ဖးဘံၣ်ခိၣ် တမံၤဂ့ၤတမံၤဂ့ၤကဲ, မ့ၢ်နခးယီၤပှၤကၢနီၤ ဆၣ်ဖိကီၢ်ဖိနီၤဒုခံဒု, ဒ်သိးလၢတၢ်ဟိလၢထီၣ်တံၢ်သ့ၣ်လၢထီၣ်မံသ့ၣ်, ဘၣ်မနုၤအဃိလဲၣ် ပကဘၣ်မံတ့ၢ်ဖဲဒီဒီတနၤညါ, အဃိန့ၣ်ဒီး လၢဂီၤခီန့ၣ်ဒီး ဒ်သိးလၢပမ့ၢ်က့ၤဒီး ပချၢဃံကပှဲၤဒီးတၢ်ညၣ်ဃ့န့ၣ် မ့ၢ်နဆိကမိၣ်ဒ်လဲၣ် တၢ်တဲအီၤမ့ၢ် နသုခးအီၤကၢပှၤကသ့ယၤ, ဖးလံကျိခီဒ်လၢတၢ်ကပၤအါ တၢ်တဲအီၤဖးတံၢ် နတဲနဘၣ်သးအီၣ်တၢ်ဟိညၣ်ဃ့ထီၣ်မံညၣ်ဃ့ဧါ, ဖးတံၢ်ဖဲန့ၣ်ခံဂၤကွၢ်ဒီး အါ တၢ်တဲအီၤဖိဒိၣ်, ဘၣ်သးအီၣ်, ဒီးဖးလံကျိတဲအီၤဒီး ဖးတံၢ် နမ့ၢ်ဘၣ်သးအီၣ် နဖိမုၣ်အိၣ်ယၤမုၣ်ကနီၤ, အါ တၢ်တဲအီၤအါ ဖိဒိၣ်, နကဟးခးအီၣ်ဆၣ်ဖိကီၢ်ဖိ နလဲၤတၢ်လီၤသးလၢဖိမုၣ်ဒ်လဲၣ်, အါ တၢ်တဲအီၤဖးတံၢ် နဖိမုၣ်မ့ၢ်အိၣ်မး ခးအီၣ်နၢ်ကဲယလီၤ, နဖိမုၣ်တအိၣ်ဘၣ် ကခးအီၣ်နၢ်ကဲဘၣ် ဝဲဖးလံကျိန့ၣ် အဝဲတဲလိာ်ကွဲတၢ်မုၣ်, တဘျီန့ၣ် ဖးတံၢ်ခံန့ၣ်ခံဂၤကွၢ်လီၤမဲာ် အမ့ၢ်ပှၤဖိသၣ်တဂၤအမၤလိာ်ကွဲတၢ်မ့ၢ်, ကလဲၣ်အဖိသၣ်လဲၣ်, တဘျီန့ၣ် ဖးဘံၣ်ခိၣ်တၢ်ဧၢ တၢ်တဲဖးတံၢ်သ့ၣ်, ဘၣ်ဃးလၢယပုၢ်ဒ့ဖးလံကျိတဂၤဒီး နကနၣ်လၢအမံၤသ့, မ့ၢ်အိၣ်လၢတဝီပူၤန့ၣ် ကယဲၢ်မ့ၢ်ပှၤပိာ်မုၣ်လၢတဝီပူၤန့ၣ် အဝဲထးခိၣ်ဆၣ်ကိးဂၤလီၤ. တၢ်တဲအဃိဒ်သုမ့ၢ်အိၣ်ဒီးသုဖိမုၣ်ဒ်သုတၢ်ဟဲဝံအၢ တၢ်မ့ၢ်သးတလိၣ်သူၣ်ဒိၣ်သးဖျိးဘၣ်, ဘၣ်နီတမံၤဘၣ်တၢ်တဲအဖိဒိၣ်, တဘျီန့ၣ်ဖးဘံၣ်ခိၣ်တၢ်ဧၢ ဖးတံၢ် ယကခးဂၢၢ်ကၢနသုတလိၣ်ဘၣ်, တၢ်မ့ၢ်သးဒ်ဒီး လၢခူပူၤပှၢ်ပူၤကၢဒ် ပကအီၣ်တၢ်လီၤလူလီၤဘျၢၣ်တသ့ဘၣ်, အဒိမ့မ့ၢ်တၢ်ဟိဒီးတၢ်ဟိတဒု, မ့မ့ၢ်ထီၣ်မံဒီးထီၣ်မံတဒု, တၢ်ဒိတခါတဒုန့ၣ်ဘၣ်လီၤ. တဘျီန့ၣ် မုၢ်ဘၣ်လီၤန့ၣ်ဖဲန့ၣ် အသုသ့ၣ်န့ၣ် နၢ်ကတီၤထီၣ်ဝဲလီၢ်ဖိကျဲဖိဒ်သိးလၢ ကတ့ထီၣ်ဝဲဒဲဖိဆီလၢ သ့ၣ်ခံဆၢကတီၢ်န့ၣ် ဖးဘံၣ်ခိၣ်န့ၣ်ကွဲထီၣ်ဝဲသးဒီး အဝဲအတကိးခွါဖးချိၣ်နၤဧၢ, ချုးလၢလွဲတၢ်ဘၣ်န့ၣ် တဲဝဲကဲတၢ်တအပုၢ်ဒဲး, တမံၤဂ့ၤတမံၤဂ့ၤဒီး ကၠီတဲနကွၢ်ထွဲနဒၣ်ဖးတံၢ်ခံဂၤနီၤ, နကွၢ်ထွဲနဖးတံၢ်ခံဂၤ, ဘၣ်သ့ၣ်သ့ၣ်လၢမုၢ်ဟါလီၤမ့ၢ်တုၤမးဒီး ကၠီကဟဲက့ၤလီၤ. တဘျီန့ၣ်န့ၣ် ဖးဘံၣ်ခိၣ်ဒီးဖးချိၣ်န့ၣ် ပှၤနၤသုသ့ၣ်န့ၣ် ဟံးထီၣ်ဝဲကျိဖိဝၣ်ဖိဒီးလွဲဝံထီၣ်ဝဲထၢၣ်တဂၤတဖျၢၣ် လွဲဝဲလၢတၢ်ကပၤထံတကဲးန့ၣ် ဟးဟးဆှၣ်တၢ်ကိညိကိညိ ဟးကစီၤခးတၢ်နၤဧၢ, တဘျီန့ၣ် ဝဲဒ်သိးလၢ ဖးချိၣ်န့ၣ် ပှၤဝဲနီၣ်ဘၣ်တၢ်အိၣ်မူလၢညါခါက့နၤဧၢ, နီၣ်ဘၣ်တၢ်အိၣ်မူလၢညါခါ ဃုအီၣ်ဃုအီတၢ်ပှၢ်တၢ်မုၣ်နၤ တဘျီန့ၣ် ပှၤဖးပျဲၢ်တဲကသုကဖးနၤဧၢ, ပှၤခွါ ဘၣ်လီၤ, တၢ်တဲအီၤပှၤခွါ, တၢ်အိၣ်မူတစိၤတဃၣ်ညါ မ့ၢ်သ့ၣ်ညါလၢ အခီၣ်ထံးခါ ပှၤကီၢ်နီၢ်သးတစဲးကွဲဖိဒီး ကဟးဘၣ်လၢပှၢ်ပူၤနၤ, ပှၤခီၣ်ဒ့လီၤဖီလၢဖုၣ်တကျိးလီၤဒုး တၢ်တဲအီၤပှၤခွါ, မၤတသ့လၢၤက့ ဖးဘံၣ်ခိၣ်တၢ် တၢ်တဲအီၤခွါ, ပှၤတဟးတဲတၢ်ကန့ၣ်ဘၣ်န့ၣ်, နအိၣ်ဒီးနဟံၣ်ဖိဃီဖိဒီးခူပူၤပှၢ်ပူၤသ့ၣ်, တၢ်လၢပှၤအိၣ်ဒီးဟံၣ်ဖိဃီဖိန့ၣ် တၢ်တဲအီၤခွါဧၢ, ယကစံးပၠးနၤခီပညီတစဲးဖိ, တၢ်လၢနအိၣ်ဒီးဟံၣ်ဖိဃီဖိန့ၣ် တၢ်လၢနအဲၣ်သးမၤ တၢ်လၢနမၤမုာ် တၢ်လၢနကဲနဘၣ်သးလဲၤနဘၣ်သးက့ၤတၢ်တရၢန့ၣ်, တုၤလၢနအိၣ်ဒီးဟံၣ်ဖိဃီဖိန့ၣ် နကဘၣ်ပာ်လၢတၢ်လီၢ်ခံလီၤ. နကဘၣ်ပာ်အီၤလၢတၢ်လီၢ်ခံဘၣ်မနုၤအဃိလဲၣ်, နသးသမူတံၤသကိးန့ၣ်မ့ၢ်ဒၣ်နဖိနလံၤနဖိနမါလီၤ. အဃိန့ၣ် နကဘၣ်ပာ်သုသ့ၣ်လၢ နဂီၢ်ထံး, တၢ်လၢနအဲၣ်တရၢန့ၣ် နကဘၣ်ပာ်လၢတၢ်လီၢ်ခံ, တၢ်လၢနသူၣ်ဘၣ်သးလီ နဘၣ်သးန့ၢ်တၢ်အံၤတၢ်န့ၣ်န့ၣ် နကဘၣ်ပာ်က့ၤလၢတၢ်လီၢ်ခံ ဒီးဒ်သိးလၢ နဖိနလံၤ နဖိနမါသ့ၣ် နနံၣ်ဖိဃီဖိန့ၣ် နကဘၣ်ပာ်လၢတၢ်မဲာ်ညါ, နကဘၣ်ပာ်ဒိၣ်အပတီၢ်ထီဖဲဒံး. ဘၣ်မနုၤအဃိလဲၣ် သုသ့ၣ်န့ၣ်မ့ၢ်ဒၣ်နသွံၣ်နထံနဖံးနညၣ်လီၤ. လဲၤဃုာ်က့ၤဃုာ်အီၣ်ဃုာ်အီဃုာ် အဃိန့ၣ် နတဲကန့ၣ်ဒီး လၢနမါဃီဒီး မ့ၢ်နၢ်ဟူဝဲဒၣ်အသးကတမုာ်ဖုဘၣ်. တၢ်တဲအီၤဒီးခွါ, နပတဲလိာ်ကွဲလဲၣ် နစံးပၠးဒီကးဖုပှၤထံး သ့ၣ်ညါလံ. ဒီးတၢ်တဲအီၤဒီးခွါ မ့ၢ်သ့ၣ်ညါဒီးသ့ၣ်ညါသု, နသုသ့ၣ်န့ၣ် ဟးကစီၤတၢ်ဖဲန့ၣ်တဘျီဖိန့ၣ်, လၢအယံၤန့ၣ် တၢ်တဲဝဲပှၤတၢ်ထံၣ်ဝဲက့ၤ, ဒ်သိးလၢထိးမံၤသ့ၣ်, တၢ်ဟိသ့ၣ် ဟဲလီၤအီၣ်အဆၣ်တၢ်ဘှါလီၤ. ဘၣ်မနုၤဃိလဲၣ် ပှၤဖိတဘ့ၣ်န့ၣ်န့ၣ် ပှၤတပီဟဲဃုအီၣ်ဃာ်အီၣ်တၢ်ကကြီဘၣ်. အဃိဒီးတၢ်ဖိလံၤဖိဃၢ်ဆၣ်ဖိကီၢ်ဖိန့ၣ်ဘှါလီၤ. နဆၣ်ဖိကီၢ်ဖိအိၣ်အလီၢ်န့ၣ် တၢ်တဲဝဲတၢ်ဒူတၢ်ကိးက့ၤလီၤ. တၢ်လီၢ်ဖဲန့ၣ်တကွဲးန့ၣ် အိၣ်ဒီးဘီၣ်သိၣ်ဖးတံၢ်တဒုန့ၣ်, ဘီၣ်သိၣ်တဒုန့ၣ်ဒုတမ့ၢ်လၢအဝံအနါအယုၢ်အပျဲၢ်ဘၣ်, ကဲဝဲဘီၣ်သိၣ်မုၢ်ဆ့ၣ်မုၢ်ဂီၤ ဘီၣ်သိၣ်ပှၢ်ပူၤ ဘီၣ်သိၣ်ဟးဃုအီၣ်တၢ် ဒီးဘီၣ်သိၣ်တဒုန့ၣ်န့ၣ် ဘၣ်လၢအဝဲကလဲၤကစီၤဝဲတၢ်ဟိယၤသု, တၢ်မ့ၢ်သးလၢ အဝဲထံၣ်ဝဲလၢထိးတံၢ်ထိးမံၤတရၢန့ၣ်ဘျီဒီး ပှၤအဝဲစီၤဝဲက့ၤနီၤ ထိးတဒုန့ၣ် ဘီၣ်သိၣ်တဒုန့ၣ်, ဘၣ်မနုၤအဃိလဲၣ် ထိးန့ၣ်အတၢ်အိၣ်မးဖဲန့ၣ် ယဲၢ်ဒုဃုဒုညါ မ့ၢ်ဖးတံၢ်ယၤမိၢ်တံၢ်ယၤသ့ၣ်ညါဘၣ်. အဃိန့ၣ်ဒီး အကစၢ်န့ၣ်ကွၢ်တၢ်လၢအယံၤန့ၣ်, ပှၤကွၢ်တၢ်လၢအယံၤလီၤဒီး တၢ်အိၣ်ဝဲတၢ်န့ၣ်ဘၣ်လၢ ကလံၤလဲၤလၢအအိၣ်တပၤဒီး ဘၣ်လၢကလံၤလဲၤလၢအအိၣ်တပၤလီၤဒီး ပှၤဘီၣ်သိၣ်ဒုန့ၣ် အဝဲနၢဘၣ်လၢပှၤကညီကၠိနၤဧၢ, အဝဲနၢဘၣ်လၢ ပှၤကညီကၠိန့ၣ် ပှၤတဘျီန့ၣ်ကွၢ်တၢ်လံ အိၣ်ဃိဒိဃဲ, မ့မ့ၢ်လၢဖးဘံၣ်ခိၣ်ဒီးဖးချိၣ်ဒီး ပှၤ တဲတၢ်တဲဒီးကလံၤပျုၤကလံၤဖျဲးနၤ ကလံၤတဘ့ၣ်ဟဲအူထုးပသံလၢယခိၣ်ဒီအံၤ အဃိန့ၣ်မ့ၢ်ဝးလီၤဖုလၢတၢ်ကလုၢ်ပူၤဒီး ဝံသးစူၤလီၤနီၤ. ပှၤတၢ်တနံၤညါကလံၤအူဖးန့ၢ်ဒီပုၢ်ဒီဝဲၢ်သ့ၣ် တလီၤဆီဒီးကလံၤမုၢ်ကလီၤဘၣ်. နလဲၤမၤတၢ်မၤဟဲက့ၤဒီးကါမုၢ်ဆါကယူၤ လီၤဂာ်လၢဟးခီၣ်ဒ့အိၣ်ဃုခီဒီး ပှၤကလံၤအူကါဘူးကတကျၢၢ်ဘူးကတကျၢၢ်ညါက့ၤ ကလံၤအူဖးဆူညါတၢ်တနံၤညါအံၤ ဘျီဒီး တၢ်သုသ့ၣ်ခဲန့ၣ်ခံဂၤန့ၣ် ကွၢ်ကၠိဝဲန့ၣ်တထံၣ်ဝဲဘီၣ်သိၣ်တဒုန့ၣ်က့ၤဘၣ်, တနၢဘၣ်လၢဘီၣ်သိၣ်အကၠိက့ၤဘၣ်, အိၣ်လီၤထံၣ်ဝဲလၢတၢ်ဟိ အတၢ်အိၣ်က့ၤ ဖဲန့ၣ်သၢဒုလွံၢ်ဒု, အိၣ်ဝဲတဘူးတခွ့ၣ်တခီၣ်ဒီးထီၣ်အိၣ်ဝဲတၢ်လီၢ်တၢ်ကျဲဖဲန့ၣ်, အီ ဒီးအဆၣ်ကနွံအီၣ်တၢ်တၢ်ဖဲန့ၣ်မီပူၤန့ၣ် နတဘျီန့ၣ် မ့ၢ်နသုသ့ၣ်န့ၣ် တဲလီၤသးယၤခီယၤခီအါတၢ်ဒီဖျဲၣ်ခွါ, ပှၤတၢ်တခါယံၤဖုတစဲးဖိ ကဲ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  ပလဲၤကစီၤဘူးလီၤတစဲးဖိ, တၢ်တဲအီၤဒီးခွါဧၢ, မ့မ့ၢ်လဲၤကစီၤဒုးဘၣ်မၤလီၤတံၢ်, ဘၣ်မနုၤဃိလဲၣ် တၢ်ခူပူၤပှၢ်ပူၤကဲဆၣ်ဖိကီၢ်ဖိန့ၣ် နၢ်ဒ့ရၤမး, တၢ်မံၤလၢ်ဒံးတရၢန့ၣ် နၢ်ဒ့ရၤမး ပဟးယီၢ်သ့ၣ်ဒ့ဝီၤဒ့ကၢ်မ့ၢ်သီၣ်ဒုး နကဂၢၢ်အုပဃုအီၣ်ကီး, ပမ့ၢ်ခးသီၣ်ကျိဒုး အသုသ့ၣ်န့ၣ် ကတၢၢ်တဖိန့ၣ်ဘၣ်လီၤ, မ့ၢ်ခးဒုးကဘၣ်ရံၣ်လီၤလီၤ, ကဲတၢ်ဒီးခွါ, ပလဲၤကစီၤလၢဘူးလီၤတစဲးဖိ, တဘျီန့ၣ်သုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် တၢ်တံၤလီၤဝဲကျိချံပှၤသးဒ်မုၢ်ဆ့ၣ်မုၢ်ဂီၤလီၤ, လဲၤဝဲကိညိ ကိညိ ကိညိ လဲၤကစီၤဝဲဘူးထီၣ်ဘူးထီၣ်လၢ ဘီၣ်သိၣ်တဒုန့ၣ်ခီဒုး မၤသးဝဲအိၣ်လၢတၢ်ဖီခိၣ်တကပၤန့ၣ်, တၢ်ဖီခိၣ်န့ၣ် တၢ်အိၣ်လၢတၢ်ဘံတတီၤမၤသးကၢၢ်လီၤကလးကန့ၣ်, ဘီၣ်သိၣ်တဒုန့ၣ် အဝဲထံၣ်ကၠိလံနၤဧၢ, ပှၤထံၣ်လၢ ပှၤကညီဖဲန့ၣ်ခံဂၤတၢ်ဟဲကစီၤတၢ်ကိညိ ကိညိအါအါ ဘီၣ်သိၣ်တဒုန့ၣ်သးခုဝဲလံတက့ၢ်ဧါ တဘျီန့ၣ် ဘီၣ်သိၣ်ဖးတံၢ်တဒုန့ၣ် ပှၤတရံးထီၣ်ဝဲအခိၣ်လၢ တၢ်ပျိခိၣ်တကပၤန့ၣ်, တရံးထီၣ်ဝဲအပျိခိၣ်လၢ ကၢၢ်ခိၣ်တကပၤန့ၣ် ဟဲကစီၤတၢ်ကိညိ ကိညိနၤ ပှၤယီၢ်ဝဲဒၣ်သ့ၣ်လၣ်အူန့ၣ် တၢ်တဲဝဲတဘ့ၣ် မၤတသီၣ်ဘၣ်တၢ်လၢဘီၣ်သိၣ်န့ၣ်န့ၣ် နပှၤဒီပုၢ်ဒီဝဲၢ်သ့ၣ် တဲလံာ်တဲလီသုဘၣ်တၢ်လၢဘီၣ်သိၣ်န့ၣ်, ပှၤမ့ၢ်ထီၣ်လၢဘီၣ်သိၣ်လၢ ဟးဃုအီၣ်ဃာ်အီၣ်တၢ်နီၤ ဒ်သိးလၢဘီၣ်သိၣ်လၢအံၣ်အီၣ်ဘၣ်ဝဲတၢ်မံၤလၢ် တၢ်တရၢန့ၣ် အဘီၣ်သိၣ်တရၢန့ၣ် ဖးန့ၢ်လီၤနၤဧၢ. အသုသ့ၣ်န့ၣ် ဒ်သိးလၢကဲဝဲမိၤဆိက့ၤလီၤ လၢလုၢ်ကျိာ်ဒၣ်ဝဲန့ၣ် ဟးကစီၤတၢ်မံၤလၢ် ဟးယီၢ်သ့ၣ်လၣ်ဝၣ်လၣ်တသီၣ်ဘၣ် ဒ်သိးလၢဟးပျ့ၤပျီၤန့ၣ်ဘၣ်, ဟးမ့ၢ်ဟးပျ့ၤပျီၤဒ်ဘၣ်သ့ၣ်သ့ၣ်ကသီၣ်, ဝဲန့ၣ်အဝဲကစီၤဝဲန့ၣ် ကစီၤတၢ်ကိညိကိညိန့ၣ် သ့ၣ်လၣ်အူတဘ့ၣ်မးတသီၣ်ဘၣ်နၤဧၢ. တၢ်မ့ၢ်သးမ့ၢ်ဒ်သိးလၢ ကလံၤမ့ၢ်လီၤဘၣ်ဒီး ပှၤကနၢဘၣ်ကၠိ, ခီဖျိလၢကလံၤထီၣ်အဃိန့ၣ် အဝဲနၢဘၣ်ကဒါက့ၤလၢပှၤကၠိန့ၣ် ဟဲကစီၤတၢ်ကိညိ ကိညိလၢတၢ်ဖီခိၣ်တကပၤန့ၣ်, မ့မ့ၢ်လၢမိၤဆိဖးဘံၣ်ခိၣ်ဒီး မိၤဆိ အဝဲ ဖးချိၣ်အီၤဒီး ပှၤတသ့ၣ်ညါတၢ်နီတမံၤဘၣ်နၤ, လဲၤဝဲကိညိ ကိညိလဲၤကစီၤ ကစီၤဘူးလီၤဘူးလီၤ ပှၤတဘ့ၣ်အဖိန့ၣ် ပှၤဖဲန့ၣ်ထံၣ်တုၤကွၢ်ဖျါပူၤန့ၣ် နသုသ့ၣ်န့ၣ်အိၣ်ဝဲတတီၤကၢၢ်ခီၣ်ထံး, အိၣ်ဝဲတတီၤခဲန့ၣ် ကၢၤခီၣ်ထံးန့ၣ် တဘျီန့ၣ် မ့ၢ်ဘၣ်ဃးလၢဘီၣ်သရဒုန့ၣ် ဟဲကစီၤလီၤတၢ်ဘူးဘူးဖဲန့ၣ်တၢ်ဖီခိၣ်န့ၣ် ပှၤဘီၣ်သရဒုန့ၣ် ဟဲကစီၤလီၤတၢ်လံ. လီၤဒုးမ့မ့ၢ်လၢသုသ့ၣ်ခံန့ၣ်ခံဂၤတသ့ၣ်ညါတၢ်နီတမံၤဘၣ်နၤဧၢ. နပညိၣ်ဃီဝဲကျိန့ၣ် တၢ်တီခွါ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 , နဲအံၤတၢ်တီဘံၣ်ခိၣ်ဘံၣ်ခိၣ်, နဲနယါန့ၣ်လၢတၢ်ဟိဖးတ့ၢ်ဖဲန့ၣ်တဒု ကမွၤလၢထီၣ်မံၤဖးကြဲးကြၢးဖဲန့ၣ်တဒုန့ၣ်ထံၣ်. တဘျီန့ၣ် ပညိၣ်ဃီဝဲကျိဃဲ တၢ်တီခဲခွါဧၢ, အန့ၣ် ကကိးထီၣ်တၢခံသၢဒု ပခးတဘျီဃီလီၤနီၤ. တဘျီန့ၣ် သုသ့ၣ်န့ၣ် အိၣ်ဝဲဂၢၢ်တုၤ, နအိၣ်ဂၢၢ်တုၤလီၤဒုး မ့မ့ၢ်လၢဘီၣ်သရဒုန့ၣ် ပှၤကစီၤထီၣ်သးလံနၤဧၢ, ကတခွ့လီၤယလီၤနၤ. တၢ်မ့ၢ်သးမ့ၢ်လၢ မိၤဆိဖဲန့ၣ်ခံဂၤဟီဒီးမၤသးစုချ့တစဲးဖိ, ဆ့ဂီၤဝဲဒၣ်တၢ်ဟိတဒု တၢ်ဃီတဒုန့ၣ် နလိၤလံဧါ လိၤလံတန့ၣ်, နတဘျီန့ၣ် ဖးချိၣ်န့ၣ်ကိးထီၣ်, ဝါ, တမၤဝါထူတရံးဝဲလဲၣ် အဝဲကိးထီၣ်တၢ ခံ သၢနၤ, လၢတၢခံသၢထံၣ်န့ၣ် ကျိပအိၣ်ထီၣ်ဖဲန့ၣ်ခံထံၣ်လံနၤဧၢနၤ. ဒီးတုၤလၢကျိပအိၣ်ထီၣ်ဖဲန့ၣ်ခံထံၣ်တဘျီဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်, ဒီးမ့မ့ၢ်လၢ တၢ်ဟိဝဲဖဲန့ၣ်တၢ်မဲာ်ညါဖဲန့ၣ်တဒု, ဒီးထီၣ်တံၢ်ဖဲန့ၣ်တၢ်ကပၤဖဲန့ၣ်တဒုန့ၣ် လီၤအီကြၢ်ညါမးဖဲန့ၣ်အဖီခိၣ်န့ၣ်, ပှၤတဘျီန့ၣ်မ့ၢ်ဘၣ်ဃးလၢတၢ်ဖိလံၤဖိဃၣ်ဆၣ်ဖိကီၢ်ဖိလၢအဂုၤအဂၤသ့ၣ်ညါဘၣ်နၤ, တၢ်အၢဒ်န့ၣ်လီၤမၢ်ဆိဝဲ, နအီၣ်ဆူၣ်အီၣ်ဆၣ်ဘူးနီတမံၤလၢၤဘၣ်. ပှၤတဘျီန့ၣ်ဒီး ပှၤမ့ၢ်လၢဖးဘံၣ်ခိၣ်ဒီးဖးချိၣ်ဒုးသးခုဝဲဒိၣ်ကတၢၢ်, ဆိကမိၣ်ကတံၤလီၤကဒါက့ၤကျိချံနၤ, ဘၣ်မနုၤအဃိလဲၣ်လၢထီၣ်တဒုန့ၣ်ဒီး ကိးပသူဝဲဖဲန့ၣ်တဘ့ၣ်အဖိဒီးဘှ့ၣ်, တၢ်ဟိတဒုန့ၣ်ကိးပသူဝဲဖဲန့ၣ်တဘ့ၣ်အဖိဒီးဘှ့ၣ်နၤတၢ်ဘှ့ၣ်လံ. နလၢတၢ်တိသူၣ်တိသးပူၤန့ၣ်, အသုသ့ၣ်န့ၣ်ဘၣ်လၢဆူၣ်လီၤခိၣ်နၤ, မၤသးဖးချိၣ်ဒုးဝဲအိၣ်လၢကၢၢ်ကီၢ်လၢ်တစဲးကွဲဖိ, မၤသးဖးဘံၣ်ခိၣ်န့ၣ်အိၣ်ဖျါတစဲးဖိနၤ, လၢတၢ်တပာ်သးပူၤန့ၣ် နတဘ့ၣ်အဖိန့ၣ် ဘီၣ်သိၣ်ဖးတဲာ်တဒုန့ၣ် ညီလီၤဖဲန့ၣ်ထံၣ်န့ၣ် ပရီန့ၣ်, လၢညီလီၤတထံၣ်ဃီန့ၣ် တဲတသ့လၢၤဘၣ်. ပဝဲအံၤယူၤထၢၣ်ကၠီပှီၤလၢဖးဘံၣ်ခိၣ်န့ၣ် ချုးသဝါယၤ, ဝဲဖးပျဲၢ်ကွံာ်တရူးအံၤယူၤထၢၣ်ညါမးဖးဘံၣ်ခိၣ်ဖံဘၣ်ခိၣ်န့ၣ်, ဖးဘံၣ်ခိၣ်ပကိးပသူညါမးဧၢ, တီဧၢ, ခွါဧၢ, တီ, ဘီၣ်သိၣ်ဧါဒီး ဝဲဒီးဘီၣ်သိၣ်န့ၣ်ကိးပသူန့ၣ်, အဖးချိၣ်နာ်က့တမၤယံာ်မၤနီၢ်သးက့ဘၣ်. နဖးပျဲၢ်ကွံာ်လူၤပျၢ်ဝဲဒၣ်ဖးဘံၣ်ခိၣ်ခံလံနၤဧၢ. ပှၤဘီၣ်သိၣ်တဒုန့ၣ် ယူၤတရူးဝဲဖးဘံၣ်ခိၣ်န့ၣ်, နယူၤအံၤထၢၣ်ဝဲဆ့ဆိတၢ်ဘီၣ်သိၣ်မိၢ်ပှၢ်ဒိၣ်ဒီး တဘျီန့ၣ် ပှၤဖးချိၣ်န့ၣ် လူၤဒီးလူၤ လူၤတခီ တ့လီၤကျိချံတခီနၤဧၢ, တပျ့ၤ တပျ့ၤတပျ့ၤ ပှၤဖးဘံၣ်ခိၣ်န့ၣ် တၢ်တဲဝဲတၢ်တပျၢ်သဝါယၤ အံးဝဲတသံဒီး ဘီၣ်သိၣ်န့ၣ်အံးအီၤတသံဘၣ်. ပှၤတဘျီန့ၣ် ဖးဘံၣ်ခိၣ်တပျၢ်န့ၣ် ပှၤဖးဘံၣ်ခိၣ်ဖျိးယၤဖဲန့ၣ် ပူၤပူၤပူၤန့ၣ် ခံကဒါသၢကဒါ အထၢၣ်မီၢ်ကျိဝးသ့ၣ်ညါဘၣ်နၤ တၢ်အိၣ်တ့ၢ်လီၤမးလၢကၠီ ပှၤတဘျီန့ၣ် နတၢ်လၢဘီၣ်သိၣ်န့ၣ်နီၤ ဖျဲၣ်ရၤမးတၢ်တဲဝဲ, န့ၢ်အီၤဆၣ်အီၤဒုးကဘၣ်ဖျဲၣ်ဝဲသ့နီၤ, ဘီၣ်သိၣ်နာ်က့တၢ်တဒုလၢကစၢ်ကျီၣ်ဒုး အမိၢ်ဆိဖးန့ၢ်တဒုယံၤလီၤဒီး ကစီၤဆၣ်ဖိကီၢ်ဖိဒုး တပူၤဒီးနီတဒုယံၤဒီး ဘၣ်ဆၣ်သနာ်က့ဒုးဘီၣ်သိၣ်တဒုန့ၣ် နဒ်သိးလၢကအိၣ်ဒီးတၢ်ပံတၢ်ကျၢၤ လၢအယုၢ်အနါဒုးတအိၣ်ဘၣ်. အကဲဝဲဘီၣ်သိၣ်တဒုလၢဆှါ, လၢလံလၢကျိာ်ဒုးကတဲဝဲဘီၣ်သိၣ်တဒုလၢတၢ်အိၣ်ဆူၣ်အိၣ်ချ့, ခိၣ်နူာ်ဂ့ၤတၢ်အိၣ်ဆူၣ်အိၣ်ချ့ဂ့ၤ, တၢ်ဂံၢ်ပှဲၤဘါပှဲၤယါန့ၣ်အသိး အလၢဖးဘံၣ်ခိၣ်လီၤဃံၤဖဲန့ၣ်ခံကုသၢကုန့ၣ် ဖးဘံၣ်ခိၣ်မီၢ်ဒီးခိၣ်န့ၣ် ဘီၣ်သိၣ်န့ၣ် ပာ်အီၤန့ၣ် ဖီညါဖးဘံၣ်ခိၣ်န့ၣ် ပှၤ ဟဲဖဲန့ၣ်သးညါဖီန့ၣ် ဖးဘံၣ်ခိၣ်ဖျိးဖဲန့ၣ်ခံကုသၢကုန့ၣ် ပှၤဘီၣ်သိၣ်န့ၣ် ဝဲဖုးမးဆၢပုၢ်နၤ နပှၤ ကွၢ်ဝဲဒၣ်ပှၤကညီတဂၤဒီးဖဲလဲၣ်နၤ ကပီယီၤအံၤယယူၤထုးဝဲ တသူဝံၤလီၤနၤ, ဆ့ကူဆ့ကၤဒုးညၣ်ဒုးညၣ်နၤ, အမ့ၢ်လၢ ဖးချိၣ်န့ၣ်ဟဲက့ၤညါချုး ပှၤက့ၤလီၤ ဝ့ခွါ, ဝ့ခွါ, ပှၤ နဖးဘံၣ်ခိၣ်နာ်က့ ဂဲၤပျုၢ်လီၤတၢ်ဖဲလီၤန့ၣ် ဒ်သိးလၢကသံၣ်နာ်က့တၢ်ထီက့ၤလီၤ, နတဘံၣ်အဖိန့ၣ် အဘီၣ်သိၣ်န့ၣ်ဟဲကီးက့ၤညါ ကြူမူကြူမူ ဖးဘံၣ်ခိၣ်တစံၣ်လၢၤတဘျီညါ ဖးဘံၣ်ခိၣ်ခးလီၤတၢ်ဧၢ, ဖးဘံၣ်ခိၣ်နာ်က့ဒီးပှၤဖးန့ၢ်လီၤ ကစၢ်တဂၤဂီၢ်ဒုးအ့စ့ဘဲလီၤ, အဃိန့ၣ်ဒီးတၢ်စံၣ်ညီၣ်ဘၣ်, ပှၤဘီၣ်သိၣ်န့ၣ်ဟဲကီးဘူးထီၣ်ဘူးထီၣ်လၢကညီပှီၤ ယူထးကယူပှီၤဝဲဒၣ်ဖးဘံၣ်ခိၣ်န့ၣ် ဖးဘံၣ်ခိၣ်န့ၣ် တခိးဝဲထီၣ်မးလၢသ့ၣ်တီၤလီၤန့ၣ် ဆူ အတဘ့ၣ်အဖိန့ၣ် ဖးချိၣ်ဟဲတုၤကလီၤနၤ, ဝဲဖးချိၣ်ဟဲတုၤလီၤန့ၣ် အဝဲထံၣ်လၢဖးဘံၣ်ခိၣ်န့ၣ် ပှၤတခွဲထီၣ်လၢသ့ၣ်တခိၣ်န့ၣ်ဒုး တမ့ၢ်လၢသ့ၣ်ဖးထီဘၣ်, တၢ်မ့ၢ်သးဒ်ဘီၣ်သိၣ်တဒုန့ၣ်ဒုးညိထီၣ်ဒုးညိထီၣ်ဝဲတုၤလီၤ, ပှၤဖးဘံၣ်ခိၣ်တခွဲထီၣ်လၢသ့ၣ်ဖဲန့ၣ်တခိၣ်န့ၣ် အဒ့လိာ် ဝ့ၢ်ဘီသိၣ်န့ၣ်ထီၣ်တဖိဝဲန့ၣ်, အဘီသိၣ်န့ၣ် တၢ်ထံအီၣ်ဆၣ်ဒုး နလူတပျုာ်ဝဲကလီၤ. အမ့မ့ၢ်လၢ ဖးချိၣ်န့ၣ် ကွၢ်ဝဲန့ၣ် ဆိကမိၣ်ဝဲအတၢ်ဒုးကွဲးပဲာ်လံ, ကတုၤလီၤယလိာ်ချံဝံၤလံစခါဒီး, အဝဲကွၢ်လၢဖးဘံၣ်ခိၣ်န့ၣ် ကွၢ်ဝဲထံၣ်လၢတၢ်သူၣ်ဖှံသးဖှံတကၠိညါန့ၣ်, ဖးဘံၣ်ခိၣ်န့ၣ် ကွၢ်လီၤဝဲဒီးဘီသိၣ်တဒုန့ၣ် မ့ၢ်နံၤကမၤမီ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 န့ၣ်, အဘီသိၣ်တဒုန့ၣ် တၢ်သ့ၣ်တခိၣ်န့ၣ်ဃီဒီး ဘီသိၣ်န့ၣ်ထီၣ်ဝဲညီလီၤ. ဘၣ်မနုၤဃိလဲၣ် အဒ့ဖိတြၢ်ဖိအါ, ဘီသိၣ်ဟဲထီၣ်ဒီးဒ့ဒီးကၤန့ၣ် ကၤလီၤဘၣ်န့ၣ်, ဖးဘံၣ်ခိၣ်ကွၢ်ယၤဃီ, ယၤဃီနံၤကမူၣ်ကမူၣ်လီၤဒုး ပှၤ ဖးချိၣ်ကွၢ်လီၤ, ယတကိးခွါဖးချိၣ် ဖးဘံၣ်ခိၣ်ဂၤဖဲလဲၣ်, တအိၣ်ဒီးတၢ်ဒူတၢ်ကိၢ်တဘၢဘၢညါအကမၤဝဲဒ်သိးလၢ ညါခါကီ, မၤပိၣ် ကကကွၢ်ထံ, တဘျီန့ၣ် ဖးချိၣ်န့ၣ် ဖးပျဲၢ်ဟဲအိၣ်ဝဲလၢသ့ၣ်ဖဲန့ၣ်တခိၣ်န့ၣ်ကပၤထံန့ၣ်, အတၢ်လီၤကၢ်ယါန့ၣ်န့ၣ် ဖးပျဲၢ်ဆ့ၣ်နီၤလၢသ့ၣ်ဖူခိၣ်န့ၣ်, ပှၤထးဒီးလၢညါသူၣ်ဖဲန့ၣ်တလိၣ်, ထးဒီးမီၤကျိဆၢဖဲန့ၣ်တဆၢ, ဖးပျဲၢ်ဆွံလီၤဃဲ, ပှၤဖးပျဲၢ်ဆံးဒီးဝဲလဲၣ်ဆံးန့ၣ် တဲာ်တဲာ်တဲာ်န့ၣ်, ဝံၤဘျီန့ၣ် ဖးပျဲၢ်အီဒီးမီၤဃဲ, ဃဲနီၤပှၤ နကွၢ်ဒီးဝဲဒၣ်ဖးဘံၣ်ခိၣ်န့ၣ်, ဖးဘံၣ်ခိၣ်န့ၣ် တခွဲလၢအံၤတထံၣ်ထံၣ်, လၢန့ၣ်တထံၣ်ထံၣ်, ဝဲဒီးတဘီသိၣ်တဒုန့ၣ် ပှံၤတရၣ်က့ၤနၤဧၢ, ဒ်သိးလၢပှၤမၤဆဲးအဲၣ်အီၤဒ်န့ၣ် ပှံၤတရၣ်န့ၣ် သ့ၣ်ဖိဝၣ်ဖိနဲစုဒ့ခီၣ်ဒ့သ့ၣ်ညါဘၣ်နီၤ, ဝဲဘီသိၣ်န့ၣ် ပှၤန့ၣ်ကၢ်လၢာ်ကၠီ, ပှၤမ့မ့ၢ်လၢ ဖးလံကျိန့ၣ် နနၢ်ဟူဝဲလၢကျိပိာ်လၢနၢ်ဟူနၤ, ဖဲလဲၣ်ဝဲဒံး, ဒီးတမံၤဂ့ၤတမံၤဂ့ၤ, ပလဲၤကွၢ်စၢ်ကွၢ်ဒံးဧါ, မ့ၢ်ကၠီခံဂၤမ့ၢ်အမၤဒီးဝဲပိာ်ပၢ်ကလဲၣ်, လဲၤကွၢ်ဒံးဧါ, သ့ၣ်ညါ လဲၤလဲၤ, တဘျီန့ၣ် သုသ့ၣ်သၢဂၤန့ၣ်ဟဲလံ, ဟဲဘူးထီၣ်ဘူးထီၣ် ဟဲလၢကျိပိာ်လီၤဒီးအဝဲထံၣ်ဝဲဒၣ်, ထံၣ်ဝဲဒ်လၢ ထီၣ်တံၢ်န့ၣ်ရ့းလီၤဖဲန့ၣ်တဒု, တၢ်ဟိန့ၣ်ရ့းလီၤဖဲန့ၣ်တဒု, တဘျီန့ၣ်ကွၢ်ဖဲန့ၣ်တၢ်ကျိၤဖဲန့ၣ်တကျိၤ ဒီးဖါတံၢ်, မတၤဒုကျိၤဖဲတကျိၤလီၤ, ဒီးလၢန့ၣ်ဒီးယကၠီဖးချိၣ်တဂၤဒီးမၤဒီးဝဲအပိာ်အပၢ်ကလဲၣ်, လၢယဖါတံၢ်အါ ယတမၤလၢဖါတံၢ်ဘၣ်ဒီး တၢ်ဖါတံၢ်ယကမၤလၢယကၠီဝံၤလီၤ, ပှၤ ကိးလၢဖါတံၢ်ဟးကနၣ်တဘၣ် ယကမၤလၢကၠီဝံၤလီၤ, ဘၣ်မနုၤဃိလဲၣ်တၢ် မ့မ့ၢ်လၢအဖိအမါမိၢ်ဒီး ကိညၢ်ကဲမး အဖိအမါတအိၣ်ဘၣ်လၢခံစးဒီးမုၢ်နံၤဆူညါ ယကကိးဖးချိၣ်လၢကၠီလီၤနီၤ, ယကကိးဖးဘံၣ်ခိၣ်လၢကၠီလီၤ ကဲဒၣ်ဒီးဖါတံၢ်, လူၤပျၢ်, ပှၤတဘျီန့ၣ် သုသ့ၣ်န့ၣ် ဟဲက့ၤညါစူၢ်စူၢ် ဟဲက့ၤဘူးထီၣ်ဘူးထီၣ် မၤတၢ်တီၢ် ဖိဒိၣ်ဖိဒိၣ်, အိၣ်ပတုာ်အိၣ်ပတုာ်, တၢ်ကိးပသူလီၤပတီၢ်သီၣ်ဟဲဘီၣ်သိၣ်မုၢ်, အလၢန့ၣ်ဖးလံကျိသ့ၣ်ညါဝဲလံ တၢ်တီၢ်ဖါတံၢ်, သုဘၣ်သးကွၢ်စးလါ သုဘၣ်သးကွၢ်စးလါယၤဟု, သုမ့ၢ်ဘၣ်သးပှၢ် ပှဲၤကံပှဲၤကီ ယကလဲၤနဲၣ်ဘၣ်သုဒံး ဒီး နၤဒုးမ့ၢ်လီၤ, တၢ်တီၢ်ဖါတံၢ်, တၢ်ကါအံၤန့ၣ် ပှၤကညီဒုးဒီးဘီၣ်သိၣ်ထံၣ်ဘၣ်ဘျီယၤ ပှၤကညီဒုးဒီးဘီၣ်သိၣ်ထံၣ်ဘၣ်နီတဘျီဝဲလဲၣ် တၢ်တီၢ်ဖိဒိၣ်, သုမ့ၢ်တထံၣ်န့ၣ် လဲၤပလဲၤကွၢ်တကိး, ပှၤတဘျီန့ၣ် သုသ့ၣ်န့ၣ် ဟဲကွၢ်ခူသူၣ်ခူလံာ်တၢ် ကိညိကိညိဟဲလီၤဒုး ဟဲယီၢ်သ့ၣ်လီၤသီၣ် ပြဲးပြးပြဲးပြးလီၤဒုး, ဖးချိၣ်န့ၣ် အိၣ်လၢတၢ်ကပၤထံၣ်ဝဲလံနၤဧၢ တၢ်မ့ၢ်သးသုသ့ၣ်သၢဂၤန့ၣ် တထံၣ်ဖးချိၣ်ဘၣ်, ဖးချိၣ်န့ၣ်တၢ်အိၣ်ဖဲနကပၤန့ၣ်, အသုသ့ၣ်န့ၣ်ကွၢ်ဒီး, wow, oh my goodness, oh so amazing, wow, ဝဲသုသ့ၣ်ဟဲကွၢ်န့ၣ် ကိာ်ပူၤအီၤ ဖးတ့ၢ်ဖဲန့ၣ်ခံဂၤန့ၣ်, ထံၣ်ဝဲဖးဘံၣ်ခိၣ်ကးလီၤဝဲသးဒီးဘီၣ်သိၣ်တဒုန့ၣ် ပှၤကးဒီးကၢ ကးဒီးကၢ ပှၤဘီၣ်သိၣ်တဒုန့ၣ် ကးတန့ၢ်ဘၣ်နၤ, ဖးဘံၣ်ခိၣ်နာ်က့ဒီးဘီၣ်သိၣ်တဒုန့ၣ် နီၢ်ဒိၣ်လီၤဒုး နဝဲပှၤဂဲၤလိာ်ကွဲဝဲဒီးအါယၤနၤ, အတပျ့ၤလံ, တပျ့ၤဒီးတပျ့ၤ ပၢ်တၢ်တီၢ်အံၤဖှံတလးဖိဒိၣ်, နမၤ နကၠီမိၤဆိဖးဘံၣ်ခိၣ်ဂၤမ့ၢ်ပှၤကူပှၤကညီဘၣ်လဲၣ်, ပှၤတဂၤအံၤ ပှၤဖးန့ၢ်ဒီးဘီၣ်သိၣ်ဘီၣ်သိၣ်ကးလၢဘီၣ်သိၣ်ဒုး ဘၣ်ပိာ်ဘၣ်ပိာ်, လဲၤမ့ၢ်တုၤလၢယဒူယသဝီ ယကမၢအကးဒီးဖံသးပှၢ်န့ၣ်ထံၣ်, မ့ၢ်ကးဒီးဖံသးပှၢ်န့ၣ် နကွၢ်ဒီးဂ့ၤ, ဒီး ဖးလံကျိဒီးဖးလံကျိက့ၤလီၤ ကွၢ်ဃီဖါတံၢ်ဖဲန့ၣ်ခံဂၤမဲာ်န့ၣ် ဆွံတၢ်တီၢ်ဖါတံၢ်, လၢယဒူယသဝီန့ၣ် မုၣ်ကနီၤအိၣ်ဒီဒူၣ်, လၢယကၠီဖးဘံၣ်ခိၣ်တဝီနာ်က့ မုၣ်ကနီၤအိၣ်ဒီဒူၣ်, အကၢဝဲတမုာ် ကလဲၤကၢမၤဖံသးပှၢ်လၢနတဝီ လဲၤကၢမၤပျုၢ်ဧါတတီၢ်, နဖံသးပှၢ်သွံၣ်သံ ပှၤလဲၤကၢမုၣ်နီတဂၤဘၣ်, ဖါတံၢ်ဖဲန့ၣ်ခံဂၤန့ၣ် တၢ်တီၢ်ဖိဒိၣ်, လီၤတူၢ်သံထွံၣ်တရံးဆးဖိ, ယတတဲနၤလၢလဲၤကၢလၢပ့ၢ်ဘီပူၤတၢ်တဃာ်ပူၤဘၣ်, ယတဲနၤလၢလဲၤကၢလၢကနိဒ်သိးဒီးဘီၣ်သိၣ်ဃီ, ဒီးဖးလံကျိတဲအီၤဒီးဖါတံၢ်, ပသူၣ်က့သးပှၢ်နကလဲၤကနိယသးနကၢလီၤသးဒီးဘီၣ်သိၣ်သ့ဝဲလဲၣ်, ပှၤကၢဒီး ကဘၣ်ကၢကီဝဲလၢအဂၤတမံၤယၤသၢ, နမၤကၢဒ်သိးလၢပှၤကၢလီၤသးဒီးဘီၣ်သိၣ်ညါဒုးစ့ၢ်ပံးဝဲလဲၣ်, တၢ်တီၢ်ဖိဒိၣ်, ဖံသးပှၢ်လၢဖါတံၢ်ဒူဝီလိၣ်ဆိကမိၣ်ဆံးဘၣ် ဖံသးပှၢ်န့ၣ်, နပှၤဖိဒံဖိသၣ်န့ၣ် အအါမၤတဂ့ၤ, ပှၤဆူၣ်ကၠီက့ၤလီၤ ဖံသးပှၢ်န့ၣ် ပှၤဖးန့ၢ်လီၤပှၤတဂၤန့ၣ် ပှၤလံၤတကံၢ်, တၢ်မ့ၢ်သးနၢ်ဟူလၢပှၤတဝီဖိတဲထီၣ်ဝဲတဘျီညါအိၣ်ဒၣ်ယုၢ်အပျဲၢ်, တဲလၢအိၣ်ဒၣ်ယုၢ်အပျဲၢ်, အၢထီၣ်သီထီၣ်မၤတသ့မၤတဘၣ်တၢ်တီၢ်ဖိဒိၣ်, ပှၤတဘျီနၤသုသ့ၣ်တဲတခီခီ ကွၢ်တခီခီ, ဖါချိၣ်အိၣ်တၢ်ကပၤ ပှၤကိးနံၤဝဲတန့ၢ်လၢၤနၤ မၤဒီးဖါလံကျိဝဲ, တဘျီန့ၣ် ဖါပြဲၢ်တသဲဘၣ်, ပှၤနၤမ့မ့ၢ်လၢ ဖါဘံၣ်ခိၣ်န့ၣ်, ပှၤကၢဒီးကၢ ကၢဒီးကၢဒီးဘီၣ်သိၣ်ဖဲန့ၣ်တဘံၣ်အဖိန့ၣ်, ပှၤဖါပြဲၢ်ကနၣ်ဝဲလိာ်ကွဲဘျဲလံ, ဘၣ်ဃးလၢဘီၣ်သိၣ်တဒုဒု, ဒ်လိာ်ကွဲတလီၤဘှံးဘၣ်ဘီၣ်သိၣ်တဒု, ဒိၣ်ထီၣ်သီဂ့ၤဂ့ၤဘၣ်ဂ့ၤလိာ်ကွဲနာ်က့လီၤတဘှံးဘၣ်. တဘျီန့ၣ် ဖါဘံၣ်ခိၣ်န့ၣ် တမၤယံာ်မၤနီၢ်သးဘၣ်. အီနၤဖါပျဲၢ်စံၣ်ဝဲလၢအစ့န့ၣ် ထီၣ်ဝဲလၢသ့ၣ်တခိၣ်နၤခံန့ၣ်, သ့ၣ်ဖဲန့ၣ်တခိၣ်န့ၣ် ကဘၣ်တဖီၣ်ဟုညါက့ၤ, နထီၣ်ဝဲလၢအခံန့ၣ် တဖီၣ်ဟုဘၣ်ဒီး, ဝဲဖဲန့ၣ်ဘီၣ်သိၣ်တဒုန့ၣ် ဟဲထီၣ်ခါန့ၣ်, ဖါပျဲၢ်အိၣ်လၢသ့ၣ်ခံန့ၣ် ညိလၢညါ, ဝ့ၢ်လီၤတဲာ်လၢဘီၣ်သိၣ်တဒုန့ၣ် ခီၣ်ထံးဒီး ဟီၣ်ခိၣ်ခုၣ်လံလူၤ, ပှၢ်ပူၤဘၣ်ဆၣ်သနာ်က့န့ၣ်, ဟီၣ်ခိၣ်ကမူၣ်တအိၣ်ဘၣ်ဆၣ်သနာ်က့ ဟီၣ်ခိၣ်ခုၣ်လံလူၤတၢ်ဒၢးဝဲ, ပှၤဖါတံၢ်ဖဲန့ၣ်ခံဂၤန့ၣ်ကွၢ် Oh my God, so amazing, တၢ်အိၣ်မူပူၤကဲတၢ်ကဲထံၣ်ဘၣ်နီတဘျီဘၣ်နၤ မ့ၢ်စံးလၢပယီၤဖိတဲဝဲ အမ့ၢ်လ့ဖယါယ့ၣ် ထံၣ်ဘၣ်နီတဘျီဘၣ်နၤကဲ, ပှၤကညီပှၤကညီအိၣ်လၢသ့ၣ်ဖးထီခံဒု, နတခီဝဲလီၤမၤတဘၢဘၢဒုထံၣ်ဘၣ်. ဖါလံကျိတဲအါတၢ်ဒီးဖါတံၢ်, ဘၣ်လၢယကၠီန့ၣ် ကဲအိၣ်ဒီးတၢ်ဂ့ၤတၢ်ဝါဧါပှၤန့ၣ်, အိၣ်ဒီးတၢ်ဂ့ၤတၢ်ဝါပှၤဖးန့ၢ်လီၤပှၤဒု, အဃိန့ၣ် ဘၣ်ဃးလၢထူလၢၢ်ခိၣ်ဒု, ပှၤယသးယကၠီလူၤန့ၢ်ဘၣ်. တဘျီန့ၣ်ဖါဘံၣ်ခိၣ်န့ၣ်, အဝဲညီလီၤလၢဘီၣ်သိၣ်တဒုန့ၣ်လီၢ်ခံန့ၣ် အဝဲဖီၣ်ဝဲလၢဘီၣ်သိၣ်တဒုန့ၣ်အမဲာ်န့ၣ် တဝံၤဒီးဘီၣ်သိၣ်တဒုန့ၣ် ဝ့ၢ်ကွံာ်ယူတၢ်ရိၣ်ထုးပသံဝဲဒ်န့ၣ် အဘီၣ်သိၣ်တဒုန့ၣ် အမဲာ်ဘူးကသီၣ်တဲာ်ခီဒီး, ဝ့ၢ်ဘီၣ်သိၣ်တဒုန့ၣ် အံးထးဝဲဖါဘံၣ်ခိၣ်တဘၣ်ဘၣ်, တၢ်ပှၤယူလၢအမဲာ်နၤ မ့ၢ်အံးလၢစံာ်ပှၤယူလၢထွဲ မ့ၢ်အံးလၢထွဲပှၤယူလၢစံာ် မ့ၢ်အံးလၢဖီလာ်ပှၤယူလၢဖီခိၣ် မ့ၢ်အံးလၢဖီခိၣ်ပှၤယူလၢဖီလာ်လၢအမဲာ်ခီၣ်ထံးန့ၣ်, တပျ့ၤဒီးတပျ့ၤတပျ့ၤတပျ့ၤတဘ့ၣ်အဖိန့ၣ် ဖါဘံၣ်ခိၣ်န့ၣ် ဝံၤဝါညါမး ဖူဖး ဖူဖး ဝံၤဝါဖဲန့ၣ်တဘ့ၣ်အဖိလဲၣ် ဘီၣ်သိၣ်တဒုန့ၣ် မ့ၢ်အခိၣ်ထံခးတဲာ်ခိၣ်ဘၣ်ပီခးဘၣ်ဖျါသ့ၣ်ညါဘၣ်, ဝ့ၢ်ဝးတၢ်မူဝံၤတၢ်န့ၣ်တဲတသ့လၢၤဘၣ်. နဖါဘံၣ်ခိၣ်န့ၣ် တပျ့ၤဝဲယၤခီယၤခီဒီး, ကွၢ်ဝဲလၢအတၢ်ကွဲးပဲာ်န့ၣ် ဖီၣ်ဝဲအမဲာ်န့ၣ်လီၤဒီး ဖီၣ်ကရံးထီၣ်ဝဲလၢအကိာ်ဘိန့ၣ်ဆူၣ်, လၢကရံးထီၣ်ဝဲလၢအကိာ်ဘိထံချၢတထံၣ်န့ၣ် ဖါပျဲၢ်လီၤထိၣ်လီၤအီကျါညါမၤသးဖူန့ၣ်, ကရံးတံၢ်ဝဲဘီၣ်သိၣ်တဒုန့ၣ် အဟၢဖၢန့ၣ်, ကရံးတံၢ်ဝဲဒၣ်အခီၣ်, မ့မ့ၢ်လၢအကိာ်ဘိန့ၣ် ဖါဘံၣ်ခိၣ်န့ၣ် ကရံးတံၢ်ဝဲဒၣ်အစု, ပှၤသံးတံၢ်ဝဲလၢဃံဃံန့ၣ် ဖါပျဲၢ်ကိးပသူညါဝဲ ဘံၣ်အဖိလဲၣ် ဘီၣ်သိၣ်တဒုန့ၣ် ကိာ်ဘိသၣ်ညါမးဖျူ, ကိာ်ဘိကၢ်ပြး, ဝ့ၢ် တၢ်တၢ်အခီၣ်န့ၣ်ညါထူ, ထူ, ထူ, ဖါဘံၣ်ခိၣ်ပှၤ ဖါပျဲၢ်ဆ့ၣ်နီၤကသါညါ ဝါ ဖါပျဲၢ်ဆ့ၣ်နီၤထံၣ်သးကယီကယီ, ဖါချိၣ်ဒုးကွၢ်တဘျီ, ဝါ နထံၣ်အန့ၣ် နထံၣ်အန့ၣ် ဖါလံကျိတဲဝဲ ဖါတံၢ်ဧၢ, လွဲလံလွဲလံ ဘီၣ်သိၣ်တဒုန့ၣ် ကၠီဖီၣ်ကိာ်ဘိချုးဒု, ဃီၤသၣ်ကုလီၤဖျဲးတၢ်ခီ အီ သုသ့ၣ်န့ၣ် နလီၤကမၢလီၤကမၣ်တၢ်တဲဝဲတခီမ့ၢ်လၢကဲဒီးပှၤကညီအါအါ တၢ်ကထံၣ်ဘၣ်နီတဘျီဘၣ် တၢ်လၢယၤမးတၢ်အိၣ်အနံၣ် 20 ဘျဲၣ်ကထီၣ်ဘၣ်လၢ 30 လီၤသ့ၣ်ညါဘၣ် သးပှၢ်ထီၣ်လံဒီး ပှၤကနီလီၤသးဒီးဘီၣ်သိၣ်ညါန့ၣ် ထံၣ်ဘၣ်နီတဘျီဘၣ် ထံၣ်ဘၣ်လၢတၢ်ဂီၤမူပူၤလီၤမးနီၤ. မ့မ့ၢ်လၢနီၢ်ကီၢ်ဒီး ထံၣ်ဘၣ်နီတဘျီယံၤဘၣ်, တၢ်နံၣ် 10 ဘျဲၣ် 20 ဘျဲၣ်န့ၣ်, အီ တဘျီန့ၣ်န့ၣ် တုၤလၢဖါဘံၣ်ခိၣ်န့ၣ် ထ့ကသးန့ၢ်လံဧါ ဂၢၢ်လီၤလံတဘျီန့ၣ် ဖါပျဲၢ်လဲၤဃီၤထူဝဲဘီၣ်သိၣ်န့ၣ် ဖူဖူဖူ အတၢ်တဂၢၢ်ဒီး ဖါပျဲၢ်ကိးပသူညါ ဝ့ၢ်ခွါ, ဝ့ၢ်ခွါ, တၢ်ကိးဆၢလၢဖါလံကျိခါနၤ, ကၠီ, လ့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  ဖဲန့ၣ်ဝဲကိးခါဒီး ဖါဘံၣ်ခိၣ်ကွၢ်ဝဲဒၣ်လၢအအိၣ်န့ၣ် ထံၣ်လၢ လၢန့ၣ်ရၢတၢ်ဟဲကွၢ်ဒီး တဘျီန့ၣ် အဝဲတၢ်သုသ့ၣ်သၢဂၤန့ၣ်ဂၢၢ်ဒီး ဆိကမိၣ်ကဟဲဃီၤလၢ ဖါဘံၣ်ခိၣ်န့ၣ်, ဖါကျိတၢ်ကပၤန့ၣ် အသုသ့ၣ်န့ၣ်မၤမၤ ဖုမၤဆၢဖုနၤ ဖါကျိကိးဃါဖုဒီး ဒီးတၢ်တၢ်ဒီးထွံၣ်ဖိ, ဒီးဝ့ၢ်ဒီးကၠီ, ဝ့ၢ် ဖှံတလးဖှံတလး ဖှံပြူကလါ, နဲနကိးဖးထုးပသံလၢနၢ်တခါထံဒံး ဝ့ၢ်ဒီးနမၤကဲကလါဟါဒီး လၢန့ၣ်ဖါကျိကွၢ်န့ၣ်ဒီး ပှၤဒၣ်ဒီးဖါတံၢ် နယမ့ၢ်ကဲဘီၣ်သိၣ်တၢ်ကဝဲၤ ယမ့ၢ်ကဲဟုၣ်ဖိဒၣ်ဖိဒုး မ့ၢ်နသုသၢဂၤန့ၣ် နသုက့ၤထီၣ်လၢကစၢၢ်လူၤချၢတၢ်ခီ ကဖျးနသုယီၣ်နသုလၢာ်လံ. ဒီးဖိဒိၣ်နအိၣ်ဖဲပှဲၤ, နအိၣ်ဖဲပှဲၤကတီၢ်လံလီၤ. အိၣ်လၢပှဲၤကံပှဲၤဂီၤပှဲၤစးထီၣ်သးခီၣ်ထံးန့ၣ် ခဲတၢ်ဂီၤမူကါကတၢၢ်ဒီး သုမ့ၢ်တထံၣ်ယၤဘၣ်ဒံး, ယမ့ၢ်ကဲဂုၢ်ဒီး ယဖျးနသုချုးတဂၤတဘျုးထံး. လၢန့ၣ်ခံဂၤသၢဂၤ မၤလီၤက့ၤသးတဘၣ်ဒီး ဖါလံကျိတၢ်ကပၤတၢ်တဲအီၤဖဲလဲၣ် ကၠီမ့ၢ်ဘၣ်လဲၣ် နတဲကးကိးတၢ်လၢအသု, ပဟဲအိၣ်ဖဲဖးယံာ်ညါ နမ့ၢ်အိၣ်ဖဲတၢ်ကပၤဒ်ပကထံၣ်နၤဝဲယံာ်ယံာ်, နထံၣ်ဘၣ်. ပှၤနတဲယၤတဲလဲၤလဲၤတုၤတဘျီန့ၣ် ဖါဘံၣ်ခိၣ်တၢ်ကဲတၢ်တဲအီၤခွါဧၢ, နၢ်ပၢၢ်ဒ့, ဘီၣ်သိၣ်တဒုဒုး ဖ ပှၢ်ဘီၣ်သိၣ်ဖးဒိၣ်တၢ်တဲအီၤကဲဖါတံၢ် သုလီၢ်ကီၢ်အဘ့ၣ်ဧါ, သုမ့ၢ်လီၢ်ကီၢ်အဘ့ၣ်န့ၣ် ယကမၤန့ၢ်နသု, အဝဲကွၢ်ဒီးလၢဖါချိၣ်, တၢ်တဲဖျဲးကွၢ် ဘီၣ်သိၣ်ဒ်နလီၢ်ကီၢ်အဃံဧါ နလီၢ်ကီၢ်သဒံဧါ, မ့ၢ်လီၢ်ကီၢ်သဒံဒီးပကမၤနၤ, တဘျီန့ၣ်ဖါဘံၣ်ခိၣ်န့ၣ်ဒီးဖါချိၣ်န့ၣ် ဝံထီၣ်ဝဲဘီၣ်သိၣ်တဒုန့ၣ် ဝံဒီးဖဲန့ၣ်တဂၤတပၤန့ၣ်, ဖါတံၢ်ဖဲန့ၣ်ခံဂၤန့ၣ်ခွါ, ပှၤခံဂၤတမ့ၢ်ပှၤကလီကလးဘၣ်န့ၣ်, ပှၤခံဂၤပှၤဖးန့ၢ်ပှၤခံဂၤအံၤ, ဘီၣ်သိၣ်ဘီၣ်သိၣ် ပှၤယီၤလၢပှၤကညီလၢအဂၤလၢအဆံတၢ်နဲၣ်တဒုဒီးကဘၣ်လၢ 16 ပျၢ် 17 ပျၢ်ညါ ဘီၣ်သိၣ်ဖါတံၢ်တဒု နဝံဒီးဖဲန့ၣ်ခံဂၤလီၤဒုး, ဟဲက့ၤမၤယုာ်ယုာ်ယုာ်န့ၣ် ဟဲက့ၤ ဟဲက့ၤ မ့ၢ်တဲလၢဖုၣ်န့ၣ် ဟဲက့ၤတီအုးလၢသ့ၣ်ဖဲန့ၣ်တခိၣ်န့ၣ် ခီၣ်ထံးန့ၣ် စူၣ်လီၤမၤကရီကပူၤ, လဲၤန့ၢ်က့ၤဝဲထီၣ်တံၢ်ဖဲန့ၣ်တဒု တၢ်ဟိဖဲန့ၣ်တဒုန့ၣ်, ဟဲက့ၤကူၣ်လီၤကါလီၤန့ၣ်, နီၢ်မ့မ့ၢ်လၢ တၢ်ဟိဒီးထီၣ်တံၢ်န့ၣ်, အသုသ့ၣ်န့ၣ် တမၤဝဲအဘ့ၣ်ဘၣ် နီၢ်တဃိဝဲတကးဘၣ်, ကုၢ်က့ၤဝဲအဘ့ၣ်န့ၣ်, ဘျးလီၤဝဲအညၣ်တလိၣ်တလိၣ်အဃံတပၤဘၣ်နီၢ် ဘျးလီၤဝဲအညၣ်တလိၣ်တလိၣ်တလိၣ်ဝံၤန့ၣ်, ကးထီၣ်ဝဲလံ, ကးထီၣ်ဝဲန့ၣ်, ပှၤနၢမူဂ့ၤမးနၤတၢ်တဲဝဲ, ပှၤတဘျီန့ၣ်ကးဒီးကး, ကးကးကးဒီးဖဲန့ၣ် တၢ်မုၢ်ဟါလီၤတုၤနၤတဘျီန့ၣ်ဒုး, နမုၢ်ခံလီၤခံဆူ ကလးတထီၣ်မံလၢဒဲဖိကၠီလၢသ့ၣ်ခံဝၣ်ခံလၢၤဘၣ်, ဖါဘံၣ်ခိၣ်န့ၣ်, သုသ့ၣ်ဖဲန့ၣ်သၢဂၤလွံၢ်ဂၤန့ၣ်, လွံၢ်ဂၤယဲၢ်ဂၤဒီးဖါတံၢ်ဖဲန့ၣ်ခံဂၤန့ၣ်, သုသ့ၣ်ထီၣ်မံလၢသ့ၣ်ခံဝၣ်ခံဘၣ်, ဒွးဒီး ကကးအီၤညါဒၣ်ဖဲဒီနၣ်ရံၣ်, နီၢ်မ့ၢ်လၢဘီၣ်သိၣ်တဒုန့ၣ်, အသုသ့ၣ်န့ၣ်မၤန့ၢ်ဝဲအဘ့ၣ်န့ၣ်, ပှၤမၤန့ၢ်ဝဲအခိၣ်သးဃံဒီးအဘ့ၣ် ဘျးဝဲဝံၤန့ၣ်, နမ့ၢ်ဒ်သိးလၢအသဒံသ့ၣ်, အသူၣ်သ့ၣ်အသးသ့ၣ်သ့ၣ်ညါဘၣ်န့ၣ် အဃံကွဲခးဆူၣ်သ့ၣ် ပှၤ နဟ့ၣ်လီၤဝဲ ဖါချိၣ်လၢကၠီ, ဟ့ၣ်လီၤဝဲဖါချိၣ်န့ၣ် ဖါချိၣ်ဟံးပာ်ဃဲဃဲ, တဘျီဒီးသုသ့ၣ်န့ၣ်တပျ့ၤတပျ့ၤတုၤလၢ 8 နၣ်ရံၣ် 9 နၣ်ရံၣ်လီၤန့ၣ်, ပှၤဆၣ်ဖိကီၢ်ဖိဖဲတၢ်ခိၣ်တၢ်ဃၢၤန့ၣ် ဘှံးလီၤမၤကဒၢဒၢ, ဒ်သိးလၢတၢ်မံတၢ်ဂဲၤယံာ်လံမး, တၢ်တဘံယၤဖိန့ၣ်, လၢယံၤန့ၣ် တၢ်တဲဝဲတၢ်ဟဲသိးဖျီဖျါ, ဖျီဖျါတၢ် တၢ်ဟဲသိးဘူးထီၣ်ဘူးထီၣ်န့ၣ် ပှၤကနၣ်ဒီးတမ့ၢ်ဆၣ်ဖိကီၢ်ဖိဟးသိးဘၣ်, ဖါဘံၣ်ခိၣ်ကွၢ်ဃီၤဝဲဖါချိၣ်မဲာ် တၢ်တဲလဲၣ်ခွါ, နဟဲက့ၤကၠီၣ်န့ၣ်ယကျိယမ့ၢ်ဧါ, ဖါချိၣ်တဲ ယဟဲက့ၤကၠီၣ်လီၤမ့ၢ်ခွါ, နမ့ၢ်ဟဲက့ၤကၠီၣ်န့ၣ် မၤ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 တံၢ်, တဘျီန့ၣ်သုသ့ၣ်ညါပတံၢ်လီၤဝဲလိာ်ချံဘၣ်ဃးလၢ တၢ်အူတၢ်ပီန့ၣ်, တံၢ်လီၤဝဲလိာ်ချံတၢ်အူတၢ်ပီဖဲန့ၣ်တဂၤတဖျၢၣ် ဘၣ်မနုၤဃိလဲၣ် ပှၤလွဲတၢ်တဖုန့ၣ် တၢ်အူတၢ်ပီလၢဆူၣ်ကတၢၢ်န့ၣ် အိၣ်ဒၣ်ခံဂၤလီၤ. အဃိန့ၣ် တၢ်ဒူတၢ်ကိၢ်တၢ်ဝံတၢ်နါဟဲန့ၣ် အဝဲသ့ၣ်ညါဝဲနၤဧၢ, နဒ်သိးလၢတူၢ်ဘၣ်ဝဲလၢ တၢ်ဝံတၢ်နါဟဲ အိၣ်ဃဲ, တၢ်ဟဲဘူးထီၣ်ဘူးထီၣ်ဘူးထီၣ်တဘ့ၣ်အဃိဒီး အတၢ်ပာ်အၢထီၣ်လၢတၢ်ဖးသူတဒုန့ၣ် တၢ်တဲဝဲတၢ်ဖးသူတဒုန့ၣ် တမ့ၢ်ဒ်သိးလၢ ကဲဝဲဒၣ်ပှၤကူပှၤကညီ မဲာ်သၣ်လီၤဂာ်ပှၤကညီဒ်တမ့ၢ်ဘၣ်, မဲာ်သၣ်လီၤဂာ်ဒ်သိးဒီးတၢ်အုၣ်တၢ်တြီၢ်လီၤ. ဘၣ်ဆၣ်သနာ်က့န့ၣ် နမဲာ်ဆွဲလီၤခီဆွဲလီၤဆူၣ်န့ၣ်တဘိထီ တဘိထီနၤပှၤ ကဘၣ်ပှၤကညီတကၠိဘျဲၣ်ညါက့ၤ နီၢ်ဒ်ဖးဒိၣ်ကံညါက့ၤနၤ ဟဲကွၢ်န့ၣ် ဖါဘံၣ်ခိၣ်ကွၢ်တၢ်အါ တၢ်တဲခွါ တၢ်တဒုအံၤနကမၤယၤလီၤ ဘၣ်စ့န့ၣ် ဖါချိၣ်ကွၢ်တၢ်ယၤခီယၤခီ တၢ်တဲစ့ဘၣ်လဲၣ်တရဲ အိၣ်ဒၣ်ဒဲဒၣ်ကစၢ်လုၢ်ကစၢ်ကျိာ်လၢအသ့ၣ်ညါဘၣ် မ့ၢ်ပဟဲဘၣ်လၢတၢ်လီၢ်တၢ်ကျဲဟီ တဘျီန့ၣ် ဖါဘံၣ်ခိၣ်န့ၣ်ထးအုးဒီးဝဲဒၣ်ထီမံညါဖဲတလိၣ် အဖါဘံၣ်ခိၣ်ထးအုးလီၤထီမံညါဝံၤန့ၣ် အတၢ်ကူၣ်ဝံၣ်ဂီၤန့ၣ်ဖဲန့ၣ်တၢ်မဲာ်ညါန့ၣ်ဖူဖူဖူ တဘျီန့ၣ် တၢ်တဒုန့ၣ်ထးအုးဒီးဝဲန့ၣ် ကလးလီၤဝဲကိးဝဲန့ၣ် ယံၤညါဝဲမံၤမံၤမံၤန့ၣ် ဝဲသးခုဒံး အီၣ်ဝဲလၢကိးပသူလီၤန့ၣ်နၤဝဲနၤ ဖါဘံၣ်ခိၣ်ကွၢ်အါ တၢ်တဒၢဖဲလဲၣ်ခွါ တၢ်တဒုအီၣ်ဒီးဆူၣ်ဒီးလံ ဟဲဖဲဘဲတဲယဲဒီးအီၣ်ဒီးဆူၣ်တၢ်လီၤ. သ့ၣ်ညါခွါ တဘျုးလၢလိာ်ညါန့ၣ် မၤန့ၢ်အီၤတလိာ်အါ ကွံာ်လီၤဖဲန့ၣ်တလိာ်အီၣ်ဝဲတမီ ကွံာ်လီၤတလိာ်အီၣ်တမီ မၤဖဲန့ၣ်သၢလိာ်လွံၢ်လိာ်ဒီး ဖါတံၢ်ဖဲန့ၣ်ခံဂၤန့ၣ် အါ တၢ်တဖိဒိၣ် တၢ်ဖးသူတဒုအံၤ သုတၢ်ဂ့ၤတၢ်ဝါမ့ၢ်အိၣ်မးတဘၢဘၢတညါစ့ဒံးသု နမၤ အကဲဝဲတၢ်ဝံတၢ်နါယံၤလီၤ တၢ်တဲအီၤဖိဒိၣ်တၢ်တကလုာ်အံၤ နမၤကဲပက့ၤကၠီၣ်ဒီးပှၤဒူဖိတဝီဖိသ့လၢၤဝဲလဲၣ်. ဖါဘံၣ်ခိၣ်ကွၢ်တၢ်ခီ ကၠီအုးညီလၢဘီၣ်သိၣ်ဒုတၢ်တဲအီၤခွါ ဖါဘံၣ်ခိၣ်ဂၢၢ်ဒီးဖီၣ်လီၤဘီၣ်သိၣ် အတဒုန့ၣ်တခူလီၤဝဲဒ်ယံၤဘၣ် ကိးအံၤဂီၤဖဲန့ၣ် ရမရမဘီ တၢ်တဒုန့ၣ်ကွၢ်လီၤဘျးဘျး ဂံၢ်လီၤဝဲ ပြူပြူပြူ ပှၢ်တဒုန့ၣ်အီၣ်ဝဲလၢကၠီ နဖါဘံၣ်ခိၣ်ဒီးဖါချိၣ်ကွၢ်ဒီး ပှၢ်တၢ်တဒုဒီးဖဲလဲၣ်နၤပံ နဟၢဖၢတဘဲတယဲဒီးအီၣ်တၢ် ဟၢဖၢတဒိၣ်ဒီးနီၢ်ကဲဒီးနီၢ်ဒုနီၢ်ဖးဒိၣ်နၤ ဘၣ်ဆၣ်သနာ်က့ဟၢဖၢ ပှၢ်ဃဲၤတိပျ့တၢ်မတၤဒုအမမျိုးလဲၣ် အသုသ့ၣ်န့ၣ် တမၤဝဲနီတမံၤဒံးက့ဘၣ်နၤ ကွၢ်ဝဲနၤ တၢ်တဒုန့ၣ်ခီန့ၣ်အီၣ်တၢ် အီၣ်လဲၤကၠူကၠူခီတဒုန့ၣ် ဖါဘံၣ်ခိၣ်ဒီးဖါချိၣ်ကွၢ်ကွၢ်အါ တ တၢ်တဲအီၤဘၢ ကွၢ်, တၢ်တဒုန့ၣ် တမ့ၢ်ဒ်သိးလၢတၢ်ဝံတၢ်နါမုၢ်ဆ့ၣ်မုၢ်ဂီၤဘၣ်. တဘျီဒီး ဖါလံကျိလၢတၢ်ကပၤဒီး တၢ်တဲအီၤဖျဲးဒီးကၠီ, နတဲတၢ်ဝံတၢ်နါတဒုအံၤ တမ့ၢ်တၢ်ဝံတၢ်နါမုၢ်ဆ့ၣ်မုၢ်ဂီၤ အကဲတၢ်ဝံတၢ်နါမတၤဒ်လီၤ. ဖါဘံၣ်ခိၣ်ကနၣ်ဒီးယၤခီယၤခီ တၢ်တဲအီၤအါ ဖုထ့, တၢ်ဝံတၢ်နါတဒုအံၤ တမ့ၢ်တၢ်ဝံတၢ်နါမုၢ်ဆ့ၣ်မုၢ်ဂီၤဘၣ်, ကဲဝဲဒၣ်တၢ်ဝံတၢ်နါလၢကၠိဆူၣ်ကမီၤဆူၣ်တဒုနၤဧၢ. တဘျီန့ၣ် ဖါလံကျိဒု နကဲပတၢ်မံၤဒီးကစၢ်ဒီးလဲၤကလီၤ. ဖါပျဲၢ်ဟဲခီညါ ဖျါဖျါအါတၢ်တဲအီၤကၠီ တမံၤဂ့ၤတမံၤဂ့ၤ ဘၣ်ခးလိာ်ကွဲစ့ၢ်ကီးတထံၣ်အသိး, မ့မ့ၢ်မၤတၢ်ဝံတၢ်နါလၢ ခးလၢကျိမ့ၢ်ပိၢ်ဒုတၢ်ဒိးဒိးန့ၣ်ဒု တမ့ၢ်လၢဖးန့ၢ်ဘၣ်, ခးလၢကျိမ့ၢ်တပိၢ်ဘၣ်ဒုမးဖးန့ၢ်လီၤ. ဒီးဖါဘံၣ်ခိၣ်တဲအီၤသ့ၣ်ညါနကျိန့ၣ်နခးပှၤမး ကပိာ်ယံၤဧါ. တဘျီန့ၣ် ဖါပျဲၢ်ဂီၢ်ဝဲကျိခွဲးလီၤဝဲကျါ, ကျါန့ၣ် ပှၢ်ဖါလံကျိခးဖဲန့ၣ် အိၣ်မးသၢထံၣ်အလွံၢ်ထံၣ်ဒု နခးဝဲတပိၢ်န့ၣ်, ပှၢ်ဖါပျဲၢ်ဒု နတဲအီၤကၠီ နတဲတၢ်နါတဒုဒုဖးန့ၢ်ဒုဖးန့ၢ်တပှၢ်တၢၢ်တမ့ၢ်တၢ်မုၢ်ဆ့ၣ်မုၢ်ဂီၤဘၣ်, ပှၢ်ယခးလၢကျိမးတပိၢ်ဘၣ်ဒု, ပှၢ်တဒုဒု နဘၣ်အါလီၤလၢသုစုပူၤလီၤ. တဘျီန့ၣ် ဖါချိၣ်ဒုတၢ်ကဲပှၤကညီတဂၤလၢတၢ်အူတၢ်ပီဆူၣ်ဝဲ, ဖါပျဲၢ်ကွၢ်န့ၣ် တၢ်တဲအီၤခွါဖုဒ့ တလိၣ်သုဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တၢ်လၢကဆီဒူနၤကွၢ်အိၣ်လီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ တၢ်ကဲအံၤန့ၣ် ယကွၢ်ကျဲပြဲးလီၤ, မၤခီခီခီတကဲးဖိဒံး. တဘျီန့ၣ် ဖါပျဲၢ်ဘုးလီၤတၢ်လၢထၢၣ်ပူၤန့ၣ် ထုးဒီးဝဲပျံၤကွီၤတကွီၤ, ထုးဒီးဝဲပျံၤတကုာ်, ပျံၤတကုာ်န့ၣ်တၢ်ကဘၣ်တထါလီၤ. မ့မ့ၢ်လၢဖါတံၢ်ဖဲန့ၣ်ခံဂၤန့ၣ် ကွၢ်တၢ်ဘျါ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 န့ၣ် ကွၢ်မ့ၢ်ပှၤတရၢကမၤမတၤလဲၣ် ဖိသၣ်ဒိၣ်ထီၣ်လၢလီၢ်ခံကဖျဲးညီတဘၢဘၢန့ၣ်, ဖါလၢာ်န့ၣ် နဖါလၢာ်ဝဲလဲၣ် ဝဲထးခိၣ်ကၠီမၤမၤဖါချိၣ်န့ၣ်, ဖါပျဲၢ်ဖီၣ်လီၤဝဲပျံၤကွီၤတကွီၤန့ၣ် ရူနၤညါတၢ်အူတၢ်ပီနံၤနူၤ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  အူလီၤ အူဖး အူဖးဖးသၢထံၣ်န့ၣ်, ကိးအံၤဂီၤဖဲန့ၣ်မဲာ်ညါန့ၣ်, ဝ့ၢ်ပျံၤကွီၤတဘိန့ၣ် ဟူန့ၣ်ညါ ကျူကျူကျါကျူကျါကျူကျါ တဘ့ၣ်အဖိန့ၣ် ဝ့ၢ်ဒိၣ်လီၤညါမးရူၤ ရူၤရူၤ, အဒၣ်အိၣ်ဒီးတဘ့ၣ်အဖိန့ၣ် တၢ်ကဲထီၣ်ဝဲလၢဂုၢ်သီဘျီဖါတံၢ်တဘိနၤ တဘျီန့ၣ် အိၣ်, မ့မ့ၢ်လၢဖါလံကျိဧါ ဖါတံၢ်ဖဲန့ၣ်ခံဂၤန့ၣ် ကွၢ်ဒံး အိၣ်, Oh my God, so amazing တဲဝဲ, ပှၤတၢ်ကဲထံၣ်ဘၣ်နီတဘျီဘၣ်နၤ ပျံၤပျံၤတကုာ်ဖိဒီးကွံာ်လီၤကဲထီၣ်လၢဂုၢ်ဒုး, နထံၣ်ဘၣ်နီတဘျီဘၣ်, ဖါတံၢ်ဖဲန့ၣ်ခံဂၤန့ၣ် ပှၤသးခုတံၢ်နၤ, လဲၤဃုပှၤန့ၢ်သရၣ်ပှၤခံဂၤဒုးဘၣ်ဒီးမၤစၢၤပှၤကဘၣ်န့ၣ်, တဲလၢညါဖံသးပှၢ်အိၣ်ဒီးတၢ်အူတၢ်ပီပၢၢ်လၢဖိသၣ်လၢခံဂၤမးဖးန့ၢ်ဒီးဖိသၣ်လၢဂၤဒုး နဘၣ်ပိာ်, တဘျီန့ၣ် ပှၤမ့မ့ၢ်လၢတၢ်ဖးသူတဒုန့ၣ် တအီၣ်တၢ်လၢၤဒီး ကွၢ်ထံအဂုၢ်တဘိန့ၣ်, ကွၢ်ထံအဂုၢ်တဘိန့ၣ် တဘ့ၣ်အဖိန့ၣ် ပှၤဖးပျဲၢ်လံထီၣ်မဲာ်, လံထီၣ်မဲာ်န့ၣ်, တဘျီန့ၣ် ဂုၢ်တဘိနာ်က့န့ၣ် ဝၣ်ဃီန့ၣ် ဘျံးဘျံးလံနၤ တၢ်တဲဝဲပှၤဖျါဒီးဘံ, ဘံဒီးဖျါ ဖျါဒီးဘံနၤ တၢ်နါတဒုန့ၣ် ပှၤယူၤထုးကၠီထုးပှ့ၢ်ခးပုၢ်ဖးမၤဒၢၣ်ဖးန့ၢ်လီၤ. တဘျီန့ၣ် မ့မ့ၢ်လၢဖါတံၢ်ဖဲန့ၣ်ခံဂၤန့ၣ် အိၣ်ကွၢ်ဒံးကိာ်ပူၤအီၤ, အဂုၢ်သီဘျီတဘိန့ၣ် ဘံပာ်ကးညါမး တၢ်ဖးသူဒုန့ၣ် ပှၤဘံန့ၣ် တၢ်ဖးသူဒုန့ၣ် ဂဲၤပျုၢ်န့ၣ် ပှၤဂုၢ်တဘိန့ၣ် ဘံနၤ ဘံနၤတပျုၢ်ယၤ ဘံနၤတပျုၢ်ယၤ ဘံတပျ့ၤ တပျ့ၤတပျ့ၤန့ၣ် ပှၤ နတၢ်တဲဝဲသ့ၣ်တကူၣ်ဝဲတကူၣ်သ့ၣ်ဖိဝၣ်ဖိတခူၣ်ဘံဘါ စၢၤသၢကဲဘူးကြုၢ် တၢ်အံၤလီၤသးဖဲန့ၣ် ပှၤတဲတသ့လၢၤဘၣ် ဘျ့ကလၢ်ဖးနၤ, ပှၤ မ့မ့ၢ်လၢ ဖးချိၣ်ဒီး နဖးပျဲၢ်ဆိကမိၣ်နၤလၢအသးပူၤပှၤ, တၢ်ဝံတၢ်နါတဒုတပှၢ်တၢၢ်နၤ တၢ်နါဖးသူဖိတဒု, ဒၣ်ဝဲဒၣ်ဝဲ, တကမွၤတထံၣ်, တဘျီန့ၣ် ဖးပျဲၢ်ဆ့ၣ်နီၤဂီၤက့ၢ်လီၤခီလၢဘၣ်ဘၣ်န့ၣ် အရူၢ်တၢ်အူတၢ်ပီတဘျီညါ တၢ်သးဖျၢၣ်သီဒိၣ်ရၣ်နၤဧၢ, မ့ၢ်ဖးပျဲၢ်မၤဒီးဝဲတၢ် ဒီးသးမီဟး ပကဝဲဒၣ်သးဒိးကးစံးအသမါ ပကဝဲဒၣ်သးလဲၤလူလီၤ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 လဲၤလံ ညီဆၢဆံလီၤကွၢ်ဆံလီၤကွၢ်ဆံ ဖီနဆံဖီနခါညီဝဲ, ပှၤ ဖးပျဲၢ်ရူၢ်တၢ်အူတၢ်ပီထုကဖၣ်သးကမဲာ်တၢ် ပှၤတရဲၣ်တဲတဲန့ၣ် နတဘ့ၣ်အဖိဂုၢ်တဘိန့ၣ် နဂုၢ်သီဘျီတဘိန့ၣ် ကပီၤန့ၣ်ညါမးဘီ ဘီဘီဒ်သိးလၢအလိၤန့ၣ် လၢအ့ကွဲး ဒ်သိးလၢတၢ်လံာ်မဲာ်ဖျၢၣ်ထီနၤဧၢ, နအ့ကွဲးန့ၣ်ကပီၤညါမးဘီ ဘီဘီနၤ, ပှၤတဘျီန့ၣ် တၢ်ဖးသူတဒုန့ၣ် ဒ့မၤဒၢၣ်ဒီးဂုၢ်တဘိန့ၣ် ဒ့ဒိၣ်ထီၣ် ဒ့မၤဒၢၣ် ဒ့ဒိၣ်ထီၣ် တပျ့ၤတပျ့ၤတဘျီန့ၣ် တၢ်ဘံအီၤဝး တၢ်အုးလၢဂုၢ်တဘိန့ၣ် ဘံအီၤဝးတဘျီန့ၣ် တၢ်ဖးသူတဒုန့ၣ်လၢဂုၢ်ကဆိန့ၣ် ဝါ ကလံၣ်သီၣ်လီၤဆံး လီၤဆံးလီၤဆံးတဘ့ၣ်အဖိဒီး နတၢ်ဘှ့ၣ် တုၤလၢတၢ်ဘှ့ၣ်န့ၣ် ပှၤတၢ်ခိတၢ်ဃၢၤန့ၣ် တၢ်အိၣ်ဘှံးယုၢ်ကလးနၤ မ့မ့ၢ်လၢဖါတံၢ်ဖဲန့ၣ်ခံဂၤကွၢ်ဒီး ဝ့ၢ်ကစၢ်ကျီဘီဘၣ်ဒီးပှၤဒုးသရၣ်ဖးဒိၣ်တကးဘၣ်ဒုး တၢ်အူတၢ်ပှၢ်ကစီၤပၤဒီဂၤညါ သုးဖိသၣ်ဝဲန့ၣ် နံၣ်လဲၤန့ၢ်အသရၣ်ဖဲလဲၣ်ပှၤတဂၤအံၤ, ဝဲဝၤဖးန့ၣ်ဒီး တၢ်တဲဝဲနီၤ တၢ်လၢဖးချိၣ်န့ၣ် အကစၢ်ဃုသ့ၣ်ညါဝဲတနီၤက့ၤ, တၢ်အူတၢ်ပှၢ်လၢမၤန့ၢ်ဝဲလၢဖုဖးဒိၣ်လၢညါန့ၣ် အကစၢ်န့ၣ် မၤလိအါထီၣ်ဝဲဒီးဃုသ့ၣ်ညါဝဲတနီၤက့ၤ ခီဖျိလၢမၤတၢ်ဂ့ၤတၢ်ဝါအဃိန့ၣ် မံမီၢ်န့ၢ်ဝဲတနီၤက့ၤနီၤ ပှၤတဂၤန့ၣ်, တဘျီန့ၣ်န့ၣ် တၢ်တုၤလၢတၢ်ဖးသူဒုန့ၣ်သံလီၤဒုး, ပှၤ ဂုၢ်တဘိန့ၣ်လီၤကဆၣ်က့ၤကယီ ကယီကယီကယီတုၤလၢတၢ်ဆံးလီၤဆံးလီၤကဲထီၣ်က့ၤလုာ်ဒီး ဟဲက့ၤလီၤတဲာ်ဒၣ်လၢ ကဲထီၣ်က့ၤဒၣ်ပျံၤတကုာ်န့ၣ် ဟဲက့ၤလီၤတဲာ်လၢ ဖးချိၣ်စုဒိၣ်လိာ်ကျဲ ဆှံလီၤက့ၤလၢထၢၣ်ပူၤ ပှၤလဲၤကွၢ်ဝဲအါ, တၢ်ဖးသူဖဲန့ၣ်ဒုးန့ၣ်သံညါမၤတုၤယုၢ်ကလါန့ၣ်, တဘျီန့ၣ် အသုသ့ၣ်တမၤဃုာ်ဝဲလၢၤက့ၤဘၣ်. ဒီးအိၣ်အိၣ်အတၢ်န့ၣ် မုၢ်ဘၣ်မံဘၣ်ဂဲၤလီၤဒုး မံတနီၤတမံတနီၤတၢ်, ပှၤတဘျီန့ၣ်တုၤလၢမုၢ်ဝါဒီးန့ၣ် မ့ၢ်တဲလၢဖုၣ်န့ၣ်, တၢ်အုးလၢမုၢ်ဝါဘျီန့ၣ် ဖးတံၢ်ဖဲန့ၣ်ဟံးန့ၣ် ပှၤဂဲၤထၢၣ်ဒုးသူၣ်ဖှံသးဖှံ တၢ်တဲကဲဖိဒိၣ် နဝဲဒုးတၢ်တဂီၤညါဒုး ပခါပခီၣ်မ့ၢ်ဖျဲၣ်ဒုး မုၢ်ဘၣ်လီၤန့ၣ် က့ၤတုၤလၢဖးတံၢ်ဒူသဝီလီၤ. တဘျီန့ၣ်လၢတၢ်သူၣ်ခုသးခုပူၤန့ၣ် နအီၣ်မ့ၤအီထံဝဲဒီးက့ၤ, နက့ၤ က့ၤက့ၤက့ၤန့ၣ် ထီၣ်ဘးတနံၤမုၢ်ကျဲန့ၣ်, က့ၤတၢ်န့ၣ်ဖးချ့ညါဒၣ်, ယထီၣ်ဘးတၢ်တနံၤမုၢ်ဟါကျဲန့ၣ် မုၢ်ဘၣ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် က့ၤတုၤလၢသဝီပူၤနၤ, ပှၤက့ၤတုၤလၢသဝီပူၤ 2 နၣ်ရံၣ် 3 နၣ်ရံၣ် အပှၤလဲၤလၢခုးလၢသံၣ် ပှၤဟဲက့ၤနၤဧၢ, ပှၤထံၣ်ဒီးမုၢ် ဒိၣ်ဖု, ဒိၣ်ဖုဟဲက့ၤတုၤလံ ဟဲက့ၤတုၤလံ, ဒိၣ်ဖု, ထံဆါထံဆါဝဲ သုဟဲက့ၤတုၤ သုဟဲက့ၤကွဲ ပှၤဖးန့ၢ်မုၢ် ထံဆါထံဆါ, ဖးန့ၢ်ဖးန့ၢ်တၢ်ဒီး, တဘျီန့ၣ် မ့မ့ၢ်လၢဖးလံကျိဒုးလဲၤလၢ ပှၤလဲၤလၢဖဲန့ၣ် ဖးပျဲၢ်ပာ်သးယွၤအံၤနၤ, အလၢပှၤကျါန့ၣ် မၤသးဒိၣ်ပိာ်ခွါထီၣ်ထီၣ်မီၢ်မီၢ်ယါန့ၣ်, ပှၤတပျ့ၤ တပျ့ၤတပျ့ၤလဲၤလီၤတုၤလၢ သဝီသးပှၢ်ဒၢးန့ၣ် ပှၤကိး ဒိၣ်ဖု, မၤမတၤလီၤ, မၤမတၤလီၤဝဲလဲၣ်, ဒိၣ်ဖု မၤမတၤလီၤ, မၤနီတမံၤဘၣ် အိၣ်က့ၤလီၤ, ဟဲက့ၤတုၤလံတၢ်ဒီးဒိၣ်ဖု, သဝီသးပှၢ်လဲၤကွၢ်လီၤအါ ထံၣ်လၢဖိသၣ်သၢဂၤနီၤ, အဖိသၣ်သၢဂၤန့ၣ် က့ၤလိၤဒုးကွံာ်လံပာ်ကၠါ, ဝဲဖးပျဲၢ်ကွၢ်ဒီး နတၢ်တဲအီၤဖျဲၣ်ဒိၣ်ဖု, ဖိသၣ်သၢဂၤအံၤဖးန့ၢ်လၢ်, အါတၢ်တဲအီၤဒိၣ်ဖု, ပှၤ အဖိသၣ်သၢဂၤအံၤဖးန့ၢ်, တဂၤတမံၤလီၤပှၤတရံး မိၤဆိဒီးန့ၢ်ဆံး, သရၣ်တၢ်အူတၢ်ပီဒီးန့ၢ်ဆံး, ဖျဲးန့ၢ်တၢ်ဖးန့ၢ် တၢ်တဲအီၤပှၤသၢဂၤဒုး, အပှၤစံးဘျုးစံးဖှိၣ်န့ၣ် တဘျီန့ၣ်သုသ့ၣ်လဲၤထီၣ်ဝဲလၢသဝီသးပှၢ်ဒၢးပူၤန့ၣ် နမ့မ့ၢ်လၢ ဖးလၢာ်ဒီး မၤဒီးလံနၤ, မ့မ့ၢ်လၢဖးချိၣ်ဒီးဖးဘံၣ်ခိၣ်န့ၣ် အသုသ့ၣ်ခံန့ၣ်ခံဂၤန့ၣ် တုၤလၢဟဲယီၢ်လီၤဘၣ်ဝဲသဝီတဖျၢၣ်အပူၤဃီန့ၣ်, ဒ်သိးတူၢ်ဘၣ်ဝဲဒီး တၢ်အူတၢ်ပီအသူ, ဒ်သိးလၢတၢ်ကၠိဆူၣ်ကမီၤဆူၣ်အိၣ်ဖဲန့ၣ် အဝဲသ့ၣ်ညါဝဲလီၤ. နဘၣ်ဆၣ်သနာ်က့န့ၣ် ပာ်ဝဲသးဒ်သိးဒီးတသ့ၣ်ညါဘၣ်တၢ်ဘၣ်န့ၣ်, ပာ်ဝဲသးဒ်သိးဒီး နတကျီတကျၢတၢ်နီတမံၤန့ၣ်, လဲၤလီၤဒ်န့ၣ်, ပှၤစးထီၣ်တဲပယီၤတၢ်ဂ့ၢ်တၢ်ကျိၤယၤခီ, ယၤခီ, အီ ကကန့ၣ်နီၤ ပှၤတဲပယီၤဘၣ်ဃးလၢ ဖံသးပှၢ်တဂၤန့ၣ် အဟးအီၣ်ဟုၣ်ပှၤထိၣ်, ဟးအီၣ်ဟုၣ်ပှၤဆီယၤန့ၣ် တဘျီန့ၣ် ဖးဘံၣ်ခိၣ်ဒီးဖးချိၣ်ကနၣ်ဒီးယၤခီ, ယၤခီ အါ တၢ်တဲအီၤသ့ၣ်ညါဘၣ်နၤဧၢ, နတၢ်မၤဝဲဒုး ဘၣ်မၤပှၢ်တကဲးသၢ. တဘျီန့ၣ် ဖးလံကျိလဲၤလၢတၢ်ကပၤ, တၢ်တဲအီၤဖျဲၣ် အၢ မံၤပှၢ်, မံၤပှၢ်တမ့ၢ်ဘၣ် တၢ်တဲအီၤဖးတံၢ်သဝီသးပှၢ် ဒီး အယဲၢ်တံၢ် လၢန့ၣ်ပှၤဆ့ၣ်နီၤလၢနဂၤအကဲ, အယဲၢ် ထံအကဲတဖိမုၣ်ဧါ, ဝါ လၢန့ၣ် ဖးဘံၣ်ခိၣ်ကိးလူၤဒီးတၢ် အဲၣ်ခိၣ်သးဟံးကျါ တၢ်တဲအီၤဖိဒိၣ် နဟးလၢပှၤဟံၣ်ပှၤဃီ နဟးကိးမံၤပှၢ်ပှၤကိးဂၤဒဲး နမ့ၢ်တဘျီ နမ့ၢ်တဆှးအီၤ ဝါ နတိၤဝဲညီနကိးလၢမံၤပှၢ်ကိးဂၤ, တၢ်တဲအီၤကၠီပှၢ်န့ၣ် နကျိၤလီၤသးခိၣ်သးဃံယါန့ၣ် မဲာ်သးလီၤကါလံလၢာ်ဒီး အမၤညါန့ၣ်ဂ့ၤသုန့ၣ် ခိၣ်သးဃံတကဲကါလံဘၣ်နီၤ တဲလိာ်ကွဲလီၤဒီး နတဝီသးပှၢ်ကွၢ်ဒီး တၢ်တဲအီၤဖိဒိၣ်န့ၣ် နတဲအံၤလ့တၢ်သ့က့ၤမးနီၤ ပှၤသးပှၢ်တဲနတဲလိာ်ကွဲကွဲအံၤနၤ, တၢ်တဲအီၤဖးတံၢ်ဖိမုၣ်လီၤတၢ်တရၢန့ၣ်, ဒီးနၤမ့ၢ်နဖိနမၢအီၤလံဟး ကနၣ်လၢနပိာ်ဘၣ်ဒီးနၤနမၢအီၤကဆိနၤ, တၢ်တဲအီၤဖးတံၢ် မၢအီၤဝဲလဲၤဆိကမိၣ်ကိးလိာ်ကွဲနၤလၢမံၤပှၢ်ဒီး ပှၤခိၣ်သးဃံဘၣ်ကျိၤဒုး ကိးနၤလၢမံၤပှၢ်ဘူၣ်လၢၤဘၣ်, ဘၣ်ဆၣ်သနာ်က့ဒီးတမံၤဂ့ၤတမံၤဂ့ၤနီၤ မံၤပှၢ်နီၤ, ဖးပျဲၢ်တဲတၢ်ထးခိၣ်ကၠီ, ဖးဘံၣ်ခိၣ်ဆိကမိၣ်လၢသး နဘၣ်ဒီးပှၤဒ်တသ့ဘၣ်, ပှၤဒ်မ့ၢ်သ့ဒ်ကပ့ၤလံနၤ, ကွၢ်လီၤမဲာ်ဒီသကိးဒီး ဖးချိၣ်န့ၣ် ဂ့ၤဂ့ၤမးခိၣ်သးဃံနၤ ဖးချိၣ်သ့ၣ်ညါဝဲလီၤ. လၢဖးလံကျိန့ၣ် ကဲပှၤကညီတဂၤလၢလံကျိလီၤ. လံကျိဘၣ်ဆၣ်သနာ်က့န့ၣ် ဒီပုၢ်ဒီဝဲၢ်သ့ၣ်, ပှၤတနီၤနီၤန့ၣ် တဲတၢ်လီၤတမၤတၢ်ဘၣ်, တနီၤနီၤန့ၣ် အိၣ်လၢသးပူၤ တၢ်တနီၤနီၤလီၤပျံၤတၢ်မး, တၢ်ဒ်သိးဖးလံကျိန့ၣ် တဲလီၤတမၤဘၣ် တဲလီၤတမၤဘၣ်, ဘၣ်ဆၣ်သနာ်က့ လၢညါကစၢ်မၤလိန့ၢ်ဝဲလၢ တၢ်ပိာ်မုၣ်ပှၢ်တၢ်ယိးဖုၣ်လၢတပီၢ်ကျါ အဝဲတၢ်ဘၣ်လၢတၢ်နါ တၢ်တဘျီန့ၣ် ကစၢ်န့ၣ် ပှၤ ဒီးဖါပျဲၢ်တၢ်တိၢ်နီၣ်အိၣ်လီၤလီၤနၤ, ပှၤအဃိန့ၣ်ဒီးကစၢ်န့ၣ် celebrate ဖးဒိၣ်ညါ, ဘၣ်ဃးလၢဖါလံကျိန့ၣ် တၢ်မ့ၢ်သးထးခိၣ်တဆူန့ၣ် အတၢ်ဃၢ်တသံယံၤဘၣ်. ပှၤတဘျီန့ၣ်န့ၣ် သုသ့ၣ်န့ၣ်တဲသကိးတၢ်တဲတၢ်ယၤခီယၤခီ, ဒီးမုၢ်ဘၣ်အီၤမ့ၤအီၤထံတဘျီန့ၣ်, တၢ်ဝီသးပှၢ်န့ၣ် ပှၤစံၣ်သံလီၤဝဲဒၣ်တၢ်ဆီဖါကိးကိးဖဲန့ၣ်ခံဘ့ၣ်, ဖီဒုးအီၣ်ဝဲပှၤတမှံနၤသၢ တဘျီန့ၣ် မၤအီၣ်မၤအီၣ်မ့ၤအီထံဝံၤ, တုၤလီၤမ့ၤအီထံဝံၤတဘျီန့ၣ် နဖဲန့ၣ်န့ၣ် မုၢ်ခံလီၤကဒၢဒၢ, ကဒၢဒၢလၢကစၢၢ်လူၤချၢလံ, ဘျီဒီး နဖါလံကျိန့ၣ် အဖါပျဲၢ်ဆ့ၣ်နီၤလၢ ပှၤဒၢးမဲာ်ညါန့ၣ် ကွၢ်ဒီးတၢ်လၢဟံၣ်လ့ပူၤဃီလ့ပူၤန့ၣ်, မ့မ့ၢ်လၢဖါဘံၣ်ခိၣ်သ့ၣ် တဝီသးပှၢ်သ့ၣ် ဖါနီၢ်ဖါချိၣ်သ့ၣ်တဲသကိးတၢ်ဖဲန့ၣ်တဘ့ၣ်အဃိန့ၣ် ဖါဘံၣ်ခိၣ်န့ၣ်တဲဒၣ်ဝဲ တၢ်တဲအီၤဖါထံတဝီသးပှၢ်, အံၤဒ်မုၢ်ဒုးဟါလီၤလံ, ဒ်ဒီး ပကခိးကွၢ်ဒီးတၢ်အိၣ်သးတနၤ, တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် လိၣ်ဘၣ်ကိၢ်ဘၣ်ဂီၤဘၣ် ပဟဲတုၤလံ, ဒီးပကခိးကွၢ်တၢ်အိၣ်သးတနၤ, နတဘျီန့ၣ်တၢ်တဲဝဲဒၣ်, အိၣ်ခိးတၢ်တုၤလၢမုၢ်ဟါန့ၣ်, တၢ်လၢမုၢ်ဟါလီၤတုၤနီတဘျီဃီန့ၣ် ဖဲန့ၣ်တၢ်ခိၣ်တၢ်ဃၢၤန့ၣ် ပှၤတၢ်အိၣ်မၤဘှံးယုၢ်ကျါဒီး တၢ်တဲဝဲမ့မ့ၢ်လၢဖံဖးဒိၣ်ဖံတဂၤနာ်က့န့ၣ် သ့ၣ်ညါဝဲက့ၤလီၤနၤဧၢ, ပှၤဟဲလီၤလၢဒူပူၤတဝီပူၤန့ၣ်, ဖံသးပှၢ်န့ၣ် ပလၢၢ်ဘၣ်ဝဲအကၠိက့ၤလီၤ. တဘျီန့ၣ် အဖံသးပှၢ်န့ၣ် လၢတၢ်အိၣ်လၢအပူၤဒုန့ၣ်သု, အတၢ်ပလၢၢ်ဘၣ်ဝဲလၢ ပှၤဟဲလီၤဝဲဒ်တမ့ၢ်လၢပှၤဖိသၣ်ထးမဒါအံၣ်စံးပြဲးပှၤကလီကလးဘၣ်, ကဲဝဲပှၤကၠိဆူၣ်နၤ, အဃိန့ၣ်ဒုးပှၤကဘၣ်လ့ပစီနၤဧၢ. တဘျီန့ၣ် အဝဲဒၣ်န့ၣ်တၢ်လဲၤဝဲလၢဒၢးခါပူၤန့ၣ်, ဖံသးပှၢ်န့ၣ် တၢ်လီၤဒီးဝဲဖံသးပှၢ်ဒီး ကဲဒၣ်လၢဖံသးပှၢ်န့ၣ် ပမ့ၢ်တဲဒီးထးခိၣ်ကၠီ ပှၤဖံသးပှၢ်ဖံဖးဒိၣ်န့ၣ်က့ၤလၢအဒၢးခါပူၤန့ၣ် ထုးဒီးဝဲဒၣ်ဘၣ်ဃးလၢ သ့ၣ်မုၢ်ဃါတခိၣ်ဃီလၢ အဝဲလဲၤမၤန့ၢ်ဝဲလၢပှၢ်ပူၤတယီၤန့ၣ်သု, ထုးဒီးဝဲန့ၣ်, ရူလီၤဝဲတၢ်အူတၢ်ပီနံၤနူ, နံၤနူနံၤနူ, နံၤနူအူလီၤ အူဖှါ, အူဖှါ, အူဖှါသၢထံၣ်န့ၣ်, တၢ်ပာ်အၢၣ်ဒီးမၤလၢအမဲာ်ညါန့ၣ် တၢ်ပိာ်မုၣ်တဂၤန့ၣ် နဒိးပိာ်မုၣ်ဂ့ၤတ့ၢ် ပှၤတၢ်တဲအီၤဖျဲးဖံ, နကိးဂၤထၢၣ်ယၤဘၣ်မနုၤဒ်လဲၣ်. တၢ်တဲအီၤဖံလံ, ဝါ, နတၢ်ဖံးတၢ်မၤအိၣ်တခါ တၢ်တဲအီၤဖံယံၤ, ဖံကဘၣ်မၢနၤတက့ၢ်, ဒီးဖံနကမၢယၤမနုၤလဲၣ်. တၢ်တဲအီၤဖံလံ, လၢတဝီသးပှၢ်ဒၢးန့ၣ်, ထံၣ်ပှၤပိာ်တ့ၢ်ပိာ်ခွါဟဲဖဲန့ၣ်သၢဂၤ, ပှၤပိာ်ခွါသၢဂၤန့ၣ် လဲၤလွဲန့ၢ်ကွဲန့ၢ်န့ၣ် ဖံထံၣ်လၢတၢ်ဃံတၢ်လၤတၢ်ဂ့ၤတၢ်ဝါန့ၣ်, ကယဲၢ်မ့ၢ်တၢ်ဂ့ၤတၢ်ဝါတၢ်ဃံတၢ်လၤလၢအိၣ်ဒီးနၤနမၤသ့န့ၣ်, လွဲန့ၢ်ကွဲန့ၢ်ထံၣ်ဖံတဲ, အဃိန့ၣ်ဒီး ဟဲက့ၤကိးန့ၢ်ဖံမ့ၢ်န့ၢ်နီတဂၤခံဂၤကွၢ်လၢကန့ၢ်န့ၣ်ဘၣ်လံ, ဖံကမၤကနၣ်တထံၣ် တၢ်ပိာ်မုၣ်ဂၤန့ၣ်လိၣ်ထီၣ်ဝဲသးန့ၣ်, ပှၤပိာ်မုၣ်လၢအဂ့ၤကတၢၢ်ကလၢာ်န့ၣ် တၢ်တဲဝဲတဲတသ့လၢၤဘၣ်, ခိၣ်ဖျါခံတဘၢ ခိၣ်တဘၢခံတဘၢဘၣ်, ဟဲလံ, တူၢ်လူၢ်တူၢ်လူၢ်, ဟဲတလီၤဆီဒီးဒံးကအိၣ်ဘၣ်, ဟဲညါမးတူၢ်လူၢ်တူၢ်လူၢ်တူၢ်လူၢ် တၢ်န့ၣ်ဖုၣ်ထီဖုၣ်ထီဖုၣ်ထီနၤဧၢ, ဟဲဘူးထီ ဘူးဒီးဟဲကွၢ်ကၠိလၢအယံၤန့ၣ်, ပှၤမ့ၢ်လၢဖါလံကျိန့ၣ် ဖါပျဲၢ်ဆ့ၣ်နီၤလၢဃီတူၢ် လၢပှၤဒၢးသၣ်လၢ်ပူၤန့ၣ် ကွၢ်လီၤတၢ်လၢဃီတူၢ်ကိၣ်ဖျါလီၤ. တဝီသးပှၢ်ဒၢးဖျၢၣ်န့ၣ် ဒွဲၣ်ဝဲဒၣ်ၡိခံန့ၣ် အိၣ်တဘျုးခံညါ သၢခံလွံၢ်ခံညါ, ပှၤလဲၤတုၤလီၤန့ၣ် ဖါပျဲၢ်ကိးန့ၢ်နၤ, အၢတံၤ, အၢတံၤတဝီသးပှၢ်ဧၢ, ပှၤဟဲကိးတဂၤအံၤ ဝ့ၢ်သံထီမံတဝီသးပှၢ်ဖးအုမးဆၢပုၢ်နၤ အ့ဟ့ၣ်ဒီးမ့ၢ်လၢမုၢ်ခံမုၢ်ဟါလီၤ မ့ၢ်မတၤတဂၤလီၤတူၢ်သံဟးကိးတဂၤလဲၣ်, ဖါပျဲၢ်ဟဲကီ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 , လၢတဝီသးပှၢ်ထံၣ်ဝဲတဘျီဃီန့ၣ် တၢ်ကစၢ်ကဲဝဲပှၤမုၢ်ဆ့ၣ်မုၢ်ဂီၤလီၤဧါ, နလၢန့ၣ်ဃီဒၣ်ကဲဝဲတၢ်ကၠိဆူၣ်ကမီၤဆူၣ်ဒီး, လၢကွၢ်လီၤဝဲတဘျီဃီန့ၣ် တၢ်တဲဝဲအမဲာ်ဘၣ်, အိၣ်လီၤဝဲဒၣ်တၢ်ပိာ်မုၣ်တဂၤန့ၣ်, ကလုၢ်ပယီၤတလဲၤတဘျီဃီနၤဧၢ, အ့ အ့ ဖိဒိၣ်မုၣ်, ဟ့ၣ်အ့ ဘၣ်မတၤလီၤတံၤတဲ နဟဲကိးမၤတံၤန့ၣ် တၢ်လိၣ်တၢ်လဲၤမတၤဒုးအိၣ်လီၤ တၢ်တဲအီၤတံၤကံၤ, တံၤတံၤတဲ, ဖးဘံၣ်ခိၣ်ကနၣ်ထီၣ်ဝဲတဘျီဃီန့ၣ် တယာ်ဝဲဘၣ်လံ, နတၢ်ဟဲတမံၤဝဲဒၣ် တၢ်ကွဲန့ၢ်လွဲန့ၢ်တၢ်အမိၢ်ပှၢ် တၢ်တဲဝဲ, တဘျီန့ၣ်တဝီသးပှၢ်န့ၣ်, တၢ်လီၤကၢ်လီၤကု, အမါအိၣ်လၢတၢ်ကပၤန့ၣ် အ့ဟ့ၣ်, ပှၤဖုပှၢ်တဘိတဲတၢ်ဒီးပှၤမုၣ်ကနီၤလီၤဒုး, မ့ၢ်သးပ့ၤနီၣ်အဖိအမါမ့ၢ်ဝဲလဲၣ် မၤကလုၢ်ဆၢလၢ်, မၤကလုၢ်ထံဆါဒၣ်, ပှၤပျဲၢ်ဟဲကိးညါ, ဟဲ တၢ်ဒီးပှၤဖုပှၢ်, နဖိသၢဂၤလွံၢ်ဂၤလံ နလီၤတဃာ်အံၤနဟူ နခိၣ်လ့နၢ်လ့လံ, တၢ်အံၤ နဆိကမိၣ်မတၤဒုးမ့ၢ်လဲၣ်, ဖိဒိၣ်မုၣ်, အ့ မုၢ်ဂၤတဲ, ပှၤတၢ်ပိာ်မုၣ်တဂၤန့ၣ်လၢပှၤထံၣ်အီၤတဘျီဃီန့ၣ်, ပှၤစိဝဲတဘျီဃီလီၤဒၣ်, ပှၤကလုၢ်ဆီတလဲတဘျီဃီလီၤ. ဖးဘံၣ်ခိၣ်န့ၣ် ကွၢ်ဝဲဒၣ်ဖးချိၣ်မဲာ်န့ၣ်, တၢ်ဒီးခွါ, တမံၤဂ့ၤတမံၤဂ့ၤဒ်ဘၣ်ဒီးဘၣ်ဟ့ၣ်နၤမူဒါလၢအသၢတၢ်ခဲဒုး, ကတူၢ်ဘၣ်တမုာ်ဘၣ် တၢ်ပိာ်မုၣ်တဘိ, တဘျီန့ၣ် အသုသ့ၣ်န့ၣ် ပှၤကတဲာ်ကတီၤထီၣ်ဝဲတၢ်တံၢ်လီၤဝဲလိာ်ချံဃဲဃဲနၤ လိာ်ချံန့ၣ် ပှၤမၤဝဲလၢလိာ်ချံဖးန့ၣ်ဒီး, အဘျီန့ၣ် မ့မ့ၢ်လၢဖါလံကျိန့ၣ် ပှၤခိၣ်တီဒုးတဆဲးကွၢ်သးက့ၤဘၣ်နၤဧၢ, သ့ၣ်ညါဝဲနၤတၢ်မံဝဲန့ၣ်, ဘၣ်ဆၣ်သနာ်က့အဝဲအိၣ်လၢဃီတူၢ်နါလီၤဒုးတၢ်ကိးနၤ, ဝဲကၠီ, ဝဲကၠီဧၢ, ကွၢ်လၢအံၤတဘျီမး, ကၠီကၠီ ပှၤလၢန့ၣ်ဖါလံကျိအ့ၣ်ထွံတရံးဆၣ်မုၢ်တဒုဟဲကိးတၢ်ကလုာ်ကပုာ်လုာ် ဟဲတၢ်ဟဲဝဲန့ၣ်ကွဲန့ၣ်တၢ်ထီၣ်တၢ်မံဝဲဒုး, နပာ်ပိာ်မုၣ်ဂ့ၤမးကဲဒုး, ဒူလၢခိၣ်အိၣ်နီတဘျီဝဲလဲၣ်, မ့ၢ်အိၣ်ဒုးအိၣ်တၢ်ဝံတၢ်နါလိာ်ဒီးသးန့ၣ်, ဝါ, တဘျီန့ၣ်ဖါပျဲၢ်ကဟဲက့ၤဃီဒီး, ဝဲကၠီ, ကၠီဧၢ, ကွၢ်လၢအံၤတဘျီမး, ဝါလၢန့ၣ်ဖါလံကျိန့ၣ် ပှၤကက့ၤဃီဒီးတၢ်ကိးဒ်သိးလၢတၢ်ယူၤအီၤတစိၤက့ၤ, ဘၣ်မနုၤအဃိလဲၣ် ဖါလံကျိန့ၣ် အကဲဝဲဒၣ် အဝံကၢ်ကလၤကၢ်လီၤမးနီၤ, ခီဖျိလၢတၢ်အူတၢ်ပီ ကသံၣ်ကသီလၢအလိၤတအိၣ်ဘၣ်အဃိန့ၣ်, တၢ်အူတၢ်ပီဒုးကျၢၤဒုးကျၢၤ ကျၢၤဘၣ်ဆၣ်သနာ်က့န့ၣ်, ပှၤတၢ်န့ၣ် ကၢ်ဖးဒိၣ်ညါ, ကၢ်ဖးဒိၣ်ဘၣ်ဆၣ်သနာ်က့န့ၣ် တၢ်ကမၤတဘျီဃီန့ၣ်ဘၣ် ဖါလံကျိန့ၣ် ကစၢ်သ့ၣ်ညါလီၤသးနီၤ, ပှၤတၢ်ကွဲန့ၣ်လွဲန့ၣ်ညါတခါအံၤ ဟ့ၣ်ကဃၣ်ယခိၣ်တနံၣ်လဲၣ် နပှၤတမၤဝဲအါပဲာ်လီၤဒုး, တၢ်ပိာ်မုၣ်ဂၤန့ၣ် ဟဲထီၣ်တၢ်အုးလၢဃီဒုးခိၣ်နၤ, ပှၤဟဲဖူလဲၤဒီးဝဲဒၣ် ဖါလံကျိခီၣ်ဒ့န့ၣ် ဖြဲ, ကၠီကၠီ, ဝါလၢန့ၣ်ဖါလံကျိတုၤလၢ ဖါပျဲၢ်ထ့သးဂၢၢ်န့ၢ်တၢ်ဘူးတံၢ်လံတၢ်ကစၢ်ဟီဒုးကိးဘိလိၤန့ၣ် ပကၠီအိၣ်ယံၤလီၤဧဲ, တဘျီဃီန့ၣ်, ပှၤဖါလံကျိပှ့ၤတနၤ ထွံၣ်လုၢ်, ယီၤလီၤညါတၢ်ပိာ်မုၣ်န့ၣ်မဲာ်သး ဖၠး, ကၠီကၠီယမဲာ်သး ဒီးယယီၢ်တမဲာ်သးန့ၣ် ကိးယၤန့ၣ် ဟု, ဖါပျဲၢ်ဟဲကိးညါ ဝဲကၠီ, ဒီးမၤကျိမၤကျိမၤကျိ ယကျိတခိၣ်န့ၣ်တပျၢ်ဘၣ်, လံမၤကျိမၤကျိ, လၢန့ၣ်ဖးချိဟ့ၣ်လီၤကျိနၤဧၢ, ဖးချိဟ့ၣ်လီၤကျိန့ၣ်, လိာ်ချံဒုးတၢ်ကဲဝဲလိာ်ချံတဖျၢၣ်လီၤမး, အတၢ်ဟ့ၣ်လီၤကျိန့ၣ် ဖါပျဲၢ်ဟဲကိးညါ ကြီကြီကြီ, တဝီသးပှၢ်တၢ်မၤန့ၣ် ဖိဒိၣ်ခွါ, မၤဖိဒိၣ်မုၣ်ကၢ်န့ၣ်တဂ့ၤသၢ, တံၤတဲမုၢ်ဂၤတဲ အလီၤအဲၣ်လီၤကွံဂ့ၤတၢ်ဒုးညါဒီး, တၢ်တီမုၢ်ဂၤဖါတံၢ်သ့ပျုၢ်ဒ်န့ၣ်တဂ့ၤ တမ့ၢ်ပှၤကူပှၤကညီဘၣ် ထွဲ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  ပျဲသးပျဲသး, ဖါလံကျိဟဲကိးညါ ကြီကြီကြီ တၢ်တီထွံမုၣ်, လီၤတူၢ်သံမုၣ်, နဆိကမိၣ်နဲလၢနဟဲကွဲန့ၣ်လွဲန့ၣ်ယၤန့ၣ်န့ၣ် ယကခးလီၤနထံၣ်, ပှၤတၢ်ပိာ်မုၣ်န့ၣ်, ဆၢဆၢ, နမ့ၢ်ခးဒီးခးလၢကျိဖုၣ်ကျိသၢ, နခးလၢကျိထီကျိန့ၣ် တၢ်စံးပံၤဘၣ်တၢ်တဲအီၤကၠီ, ဖါလံကျိကိးလိာ်ဒီး နတၢ်ဖိတဒု ဂီၢ်လီၤဝဲကျိလိၤလိၤဒီးပှၤသးနါပှၢ်ဒီးသးနါပှၢ်န့ၣ်, ဖါလံကျိစုတသွံၣ်က့ၤဘၣ်နၤဧၢ, ဘၣ်မနုၤအဃိလဲၣ် ဖါလံကျိလဲၤခီဖျိဝဲဘျီအါလံ, အကစၢ်ဒုးဘၣ်ဒီးတၢ်ဂ့ၤတၢ်ဝါမ့ၢ်တအိၣ်လၢအလိၤပံၤပံၤနီတစဲးဘၣ်ဒုး တၢ်ကွဲအီၤကန့ၢ်ဒၣ်, ဘၣ်ဆၣ်သနာ်က့န့ၣ် တၢ်ကိးတန့ၢ်ဘၣ် တၢ်ကိးဒုးဘူးကန့ၢ်ဘူးကန့ၢ် ဘၣ်ဆၣ်သနာ်က့န့ၣ် ကစၢ်န့ၣ်ထ့သးန့ၢ်, အဂၤတမံၤန့ၣ်, ဒ်သိးတၢ်ဂ့ၤတၢ်ဝါဒုး တစဲးဖိတမှဲဖိမး ဖဲန့ၣ်အီၣ်မ့ၤအီထံဝံၣ်လၢကစၢ်တဂၤအဂီၢ်န့ၣ် အကွၢ်လီၤသးသ့လီၤ ဖါလံကျိန့ၣ်, ဖါပျဲၢ်ဆ့ၣ်လီၤဝဲလိၤလိၤဘူးတံၢ်လံဒီးတၢ်ပိာ်မုၣ်တဂၤန့ၣ် သးနါပှၢ်ဒီးသးနါပှၢ်န့ၣ်, ဖါပျဲၢ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးထံၣ်ဃီန့ၣ်, ဒီပုၢ်န့ၣ်ဘျါအ့ၣ်ခုၣ်လံလူဝါကလၢ်ပာ်, ဘျီန့ၣ်တၢ်ဘၣ်ဃးလၢတၢ်ပိာ်မုၣ်တဘိန့ၣ် ပာ်ရ့န့ၣ်ညါကျိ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 ဖူထူ, လၢဟီၣ်ခိၣ်ဒ့လိၤန့ၣ်, ဝ့ၢ်ကိးပသူငွဲၣ်လူၤကလုၢ်ကိးပှၢ်သ့ဖဲန့ၣ်ထံၣ်န့ၣ်, တဘံၣ်အဖိန့ၣ်လီၤမၢ်မးလၢတဖျါမဲာ်အတပူၤန့ၣ်, လၢဖုဒ့, ကဲထီၣ်လံဧါ ကဲထီၣ်လံဧါ, ပှၤလဲၤကိးဝဲတၢ်လီၤမၢ်နၤ, ဖးဘံၣ်ခိၣ်န့ၣ်နီၤ, ကဲထီၣ်လံဧါ တတီခွါ, နကျိဒုဒၣ်အါအါ, မ့ၢ်နၤဒုယနီၣ်ဘူၣ်တၢ်တဲအီၤ, ဖးချိၣ်န့ၣ် ဖးပျဲၢ်တံၤလီၤကဒီးလိာ်ချံလၢအသီတဖျၢၣ်ဃဲ မ့မ့ၢ်လၢဖါလံကျိကျိကျိာ်န့ၣ်ခးဘၣ်. တဘျီန့ၣ် ပှၤဒ်သိးလၢမုၢ်ဂၤတဝီသးပှၢ်ဒီးဖါတံၢ်တဝီသးပှၢ်ဖဲန့ၣ်ခံဂၤန့ၣ် တုၤလၢတၢ်ပိာ်မုၣ်ဂၤန့ၣ် လီၤမၢ်လီၤဒုး ပှၤကစၢ်န့ၣ်နီၣ်လီၤဘၣ်သး. ခိၣ်သးဃံတူယူၤမးနၤ တၢ်ပိာ်မုၣ်ပှၤဘၣ်မနုၤလီၤ. တသ့ၣ်ညါဘၣ်, တသ့ၣ်ညါလၢတၢ်မၤသးနီတဂၤဒီး, ပှၤဖးဘံၣ်ခိၣ်ဒုးကွၢ်တၢ်ဘျါဘျါ တတဲနၢ်မံၤယံၤဘၣ်. ဒီးတဘျီန့ၣ် မ့ၢ်လၢဖံသးပှၢ်န့ၣ် ပှၤ ကစၢ်သးတမုာ်ဘၣ်နၤဧၢ, တဘျီန့ၣ် တၢ်တဲဝဲတဲတသ့လၢၤဘၣ်. နထးအုးထီၣ်ဝဲဒၣ်ကယဲၢ်မ့ၢ်တၢ်ဂီၤဖိန့ၣ် မ့ၢ်တၢ်ဝံအတၢ်နါသ့ၣ်ညါဘၣ်နၤ. ပှၤထးအုးထီၣ်ဝဲထံၣ်န့ၣ် နတၢ်ပာ်ဃုာ်ဒီးပှၤကူပှၤကညီပှၤလၢပျၢၤပှၤလၢညါကၠီၣ်ဒီးဃဲၤဒီးဒီနၤဧၢ. ပှၤတဘျီန့ၣ် ကိးလီၤဝဲန့ၣ်နၤ တၢ်ဟဲလၢနၤဒီဖှဲးဟဲန့ၣ် အိၣ်ညါမၤဂၤ 20 န့ၣ်, ဂၤ 20 20 ဘျဲၣ်ဒီး, ပှၤဟဲထံၣ်န့ၣ် ကဟဲဒုးမူသူဝဲနၤဧၢ. ဟဲတၢ်န့ၣ်တၢ်တဲဝဲပှၤဒူဖိပှၤတဝီဖိတထံၣ်နီတဂၤဘၣ်နီၤ. နတၢ်န့ၣ်တၢ်အူန့ၣ်မၤဝဲသ့တဲဝဲ, တမီၣ်န့ၣ်ယါ. ဟဲန့ၣ်ပှၤဒူဖိပှၤတဝီဖိထံၣ်ဒီး ဘၣ်ဒီးတုၤလၢဟဲတၢ်အုးလၢတဝီသးပှၢ်ဒၢးခီထံၣ်န့ၣ် တဝီသးပှၢ်န့ၣ်ထံၣ်လိာ်ဖိမါထံၣ်နီတဂၤဘၣ်. ပှၤထံၣ်ဝဲဖးလံ, ပှၤထံၣ်ဝဲန့ၣ် ဖးဘံၣ်ခိၣ်ဒီးဖးချိၣ်ခံဂၤလီၤ. ကွၢ်လီၤဝဲန့ၣ်ဒၢးမဲာ်ညါန့ၣ် အိၣ်မးထဲန့ၣ် ပှၤကူပှၤကညီပှၤဝံပှၤနါနၤဧၢ မဲာ်သးချံန့ၣ်လဲၤမးဂီၤဂီၤ, တဘျီမိၢ်န့ၣ် ဖးချိၣ်လဲၤဃီၤညါ ကြီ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 , ဖးဘံၣ်ခိၣ်ဆၢလၢအလီၢ်ခံနၤ, ဖးချိၣ်တဲလီၤနၤဧၢ, နသုတရၢန့ၣ် နသုအိၣ်လၢနသုလီၢ်သုကျဲ သုအိၣ်တမုာ်, သုဘၣ်သးမၤန့ၣ်မးလၢဖံသးပှၢ်တဂၤန့ၣ် အတၢ်မၤ, ဒၣ်ဝဲဒၣ်ဝဲ, တနၤညါန့ၣ် ယကဆှၢက့ၤနသုကိးဂၤဒဲးတထံၣ် ဝဲဖိဒိၣ် နတဲတၢ်မတၤဒုလဲၣ်, ဖါတံၢ်ကွၢ်တၢ်ပျီပူၤ နတဲတၢ်နကစၢ်ဒုမ့ၢ်ဘၣ်လဲၣ်, ဖါတံၢ်ဘၣ်ထံၣ်နီတမံၤလဲၣ်. ဖါလံကျိလါကပၤ, သဲတဂ့ၤဖါတံၢ်, သဲတဂ့ၤ သဲတဂ့ၤ ပှၤပျၢ်မံၤလဲၣ် သဲတဂ့ၤ, သဲတဂ့ၤဧါ. ပှၢ်တဘျီန့ၣ်န့ၣ် နပှၤဖးဘံၣ် ဖးချိၣ်န့ၣ် ဖးပျဲၢ်ထီၣ်ထီၣ်ဒီးဘၣ်ဃးလၢ တၢ်ဂီၤဖိလၢအထၢၣ်ပူၤတစှီၤနၤဧၢ, တၢ်ဂီၤဖိန့ၣ် အဘိၣ်ဃာ်ဝဲကနၤလီၤ တၢ်အိၣ်မးဃုမံၤနွံမံၤဖိန့ၣ်, ပှၢ်တဘျီန့ၣ် ဖးချိၣ်တဲဝံၤန့ၣ် ထီၣ်ထုးဒီးဝဲတၢ်ဂီၤဖိတခါန့ၣ် ဃဲၤလၢဝံၤန့ၣ် ရူလီၤညါဝဲ ရူဒီးတၢ်အူတၢ်ပီ ဝဲကိးသမူဒီးဝဲသ့ နတဘ့ၣ်အဖိန့ၣ် ကွံာ်လီၤဝဲလၢတၢ်မဲာ်ညါန့ၣ် ပှ့ၤ, အတၢ်ကဲထီၣ်လၢတၢ်နါဖးသူဒီးအိၣ်က့ၤ, အတၢ်ကဲထီၣ်လၢဘီၣ်သိၣ်ဒီးအိၣ်က့ၤ, အတၢ်ကဲထီၣ်လၢတၢ်နါ ပှၤတၢ်ယူၢ်တၢ်ပျဲၢ်သ့ၣ်အိၣ်က့ၤ, အတၢ်ကဲထီၣ်လၢပှၤကူပှၤကညီပှၤလၢပျၢၤနီၢ်ဖးဒိၣ်အိၣ်က့ၤ, ပှၤ ကလၢ်ပာ်ပှၤထံၣ်နီတဂၤဘၣ်နီၤ, မ့မ့ၢ်လၢဖးဘံၣ်ခိၣ်ဒုးကွၢ်တၢ်မၢဒီး တဘျီန့ၣ် အသုသ့ၣ်န့ၣ် တဘၣ်သးမၤလၢာ်ဂီၤလိာ်ချံဘျါအ့ၣ်ကျိချံပှၤသးဘၣ် ဝဲတဘ့ၣ်အဖိန့ၣ် တၢ်သီၣ်လံနၤဧၢ, ဒၢးမဲာ်ညါန့ၣ် သီၣ်ညါမးကျ့ကျါ ကျ့ကျါမ့ၢ်ကျီမ့ၢ် ပှၤဒုးလီၤသးလံနၤဧၢ, မ့မ့ၢ်လၢတဝီသးပှၢ်န့ၣ် နၢ်ဟူဝဲနၤ ဘၣ်ဆၣ်သနာ်က့တထံၣ်ဝဲမိၢ်လံမိၢ်ပှၢ်လီၤဒုး နဖးပျဲၢ်သီၣ်တဘူၣ်ဒီး ပှၤတၢ်သီၣ်ညါမးကျ့ကျါ ကျ့ကျါ ကျီဒီးကျီတပျ့ၤဒီးတပျ့ၤ တပျ့ၤ တပျ့ၤ တပျ့ၤဖဲန့ၣ်, မ့ၢ်တဲလၢဖုၣ်န့ၣ်ပှၤ ဖံသးပှၢ်တၢ်အူတၢ်ပီတၢ်ဂီၤဖိတၢ်မလဲၤသ့ၣ်ညါဘၣ်နၤ မၤဝဲဒၣ်ဖးချိၣ်အတၢ်တနၢၤဘၣ်. ခီဖျိလၢဖးချိၣ်န့ၣ်ကဲဝဲဒၣ်သဟီၣ်ဆူၣ်ကၠိဆိၣ်ဖုနၤ နမၤဝဲဒ်လဲၣ်န့ၣ် အတၢ်သံလီၤမးလၢာ်ကၠီ, နဝံကလါန့ၣ်လီၤမးလၢာ်ကၠီ, ဖံသးပှၢ်န့ၣ် ကယဲၢ်မ့ၢ်တၢ်ဂီၤဖိတၢ်ဂ့ၤတၢ်ဝါလၢအိၣ်ဒီးန့ၣ် အတၢ်လီၤမးလၢာ်ကၠီ, တဘျီန့ၣ် ပှၤဖံသးပှၢ်တဲလီၤန့ၣ် တၢ်ဖိသၣ်တဘီအံၤဖဲလဲၣ်, နမ့ၢ်ကၠိဆူၣ်ကမီၤဆူၣ်တၢ်လဲၣ်တၢ်တမံၤအံၤ, ယၤအံၤလၢခံလၢပျၢၤအံၤ, ဒၣ်ဝဲဒၣ်ဝဲ ကကမီၤတထံၣ်, တဘျီန့ၣ် ပှၤဖံသးပှၢ်န့ၣ် ရိးဒီးဝဲတၢ်အူတၢ်ပီထုကဖၣ်သးကမဲာ်တဘျီဖိလဲၣ်, လၢ်လိၤန့ၣ် တၢ်ကသွံသူသူန့ၣ် ဟဲထီၣ်ညါတခါဒီး ဟဲထီၣ်ညါမးသူ သူ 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 တဘျီဖိန့ၣ် တၢ်ပာ်အၢဒီးလၢဘီၣ်သိၣ်တဒုန့ၣ်, နကဲဝဲဒၣ်ဝံအကလါလီၤ. ဖံသးပှၢ်န့ၣ် ကဲဝဲဒၣ်အကလါန့ၣ် အတၢ်အိၣ်ဒၣ်နါလၢဘီၣ်သိၣ်တဒုယါန့ၣ်မး အတၢ်ကးအီၤန့ၣ်, တဘျီဖိန့ၣ် ပှၤဘီၣ်သိၣ်တဒုန့ၣ် ပှၤမဲာ်သးချံအိၣ်သူကြဲ ကလးဘီၣ်သိၣ်ဖးကြဲကရၢ်တဒုန့ၣ်, နတဘျီန့ၣ် ဖံသးပှၢ်တဲလံကဲ, ဖိခွါဖးဘီၣ်သိၣ်, နလဲၤလၢတဝီသးပှၢ်ဒီးနလဲၤဂဲၤပျၢတထံၣ် အံသံက့ၤပှၤရၢတထံၣ်, ဘီၣ်သိၣ်န့ၣ်ဟဲကညးမးကျူမူကျူမူကျူမူန့ၣ်, ပှၤတၢ်တဲအီၤကဲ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  ခွါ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 , လၢန့ၣ်လၢန့ၣ် ဟဲလံဟဲလံ, တဝီသးပှၢ်ဒုးကွၢ်ထံၣ်တၢ်နီတမံၤဘၣ်ဒီး, မ့ၢ်ဘၣ်ဃးလၢတၢ်သီၣ်ဒုးသီၣ်နၢ်ဟူဝဲ, ဖးလံကျိနာ်က့တထံၣ်က့ၤဘၣ် နတဘျီန့ၣ်, ဖးဘံၣ်ခိၣ်ဒီးဖးချိၣ်န့ၣ် ပညိၣ်ဝဲကျိလၢတၢ်ခံကျါန့ၣ်, ပှၤတထံၣ်နီတဂၤဘၣ်နၤဧၢ, ပှၤခိးကွၢ်တၢ်ဟဲဘူးထီၣ်ဘူးထီၣ် ပှၤထံၣ်ဝဲန့ၣ် အိၣ်ဒၣ်သုသ့ၣ်ခံန့ၣ်ခံန့ၣ် ဟဲဘူးထီၣ်ဘူးထီၣ်လၢဟဲဘူးကတုၤန့ၣ်, အီၣ်လၢန့ၣ် ဖးချိၣ်ဒီးဖးဘံၣ်ခိၣ်ခိးဝဲလီၤဖဲန့ၣ် ကျိပအိၣ်ဒီးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ခံထံၣ်တဘျီန့ၣ်, နဒၢးမဲာ်ညါန့ၣ် ဘျါအ့ၣ်ခုၣ်လံလူဝဲဖဲန့ၣ် ဝါကလၢ်ပာ်နၤ, ပှၤ, နဖဲန့ၣ်တၢ်ရၤအံၤလီၤဖဲန့ၣ်န့ၣ်, သီၣ်ညါမး, ဘီန့ၣ်, ဘီၣ်သိၣ်ပှၤသံဖဲန့ၣ်ဒုန့ၣ်, ဝဲတဘျီန့ၣ်မ့ၢ်ဒူပူၤတဝီပူၤန့ၣ် တၢ်တဲဝဲတဲတသ့လၢၤဘၣ်, တုၤလၢဘီၣ်သိၣ်ပှၤသံတဒု နကိးပသူတဘျီဒီးပှၤ, ပှၤဒူဖိတဝီဖိန့ၣ် ပှၤနၢ်ဟူမးဝဲကိးဂၤဒဲးယံၤလီၤ, နီၢ်ဒီးကျိပိာ်ဝးပိာ်လီၤဒီး ဝ့ၢ်ပှၤကတၢၢ်နၤဧၢနၤဧၢ ဒီးမတၤဒုးကဲထီၣ်သးလဲၣ်, ပှၤကနၣ်တလၢပိာ်ဒီးအါ, လိာ်ညါဘၣ်နၤဧၢ, ပှၤတဘျီန့ၣ် ပှၤကနၣ်ဟုတၢ်လံ, ပှၤစံၣ်လီၤလၢခိၣ်လၢဒ့ဘူၣ်နီတဂၤဘၣ်, တဝီသးပှၢ် အဖိအလံၤအဖိအမါန့ၣ် အိၣ်မးလၢတၢ်ပျံၤတၢ်ဖုးပူၤန့ၣ် နကွၢ်, ပှၤခံဂၤအံၤမၤမတၤဒုးမ့ၢ်လဲၣ်, တထံၣ်တၢ်ဟဲနီတမံၤဒီး သီၣ်လၢဘီၣ်သိၣ်တၢ်ဝဲကလုၢ်, ကွၢ်မ့ၢ်လၢဖံသးပှၢ်န့ၣ် တဘျီညါဒုးအိၣ်တသ့လၢၤဘၣ်. ဖံသးပှၢ်န့ၣ် ကူတလဲထီၣ်ဝဲနံၤလၢဘၣ်ဘၣ်န့ၣ်, ပှၤဟဲညါမးတီၢ်ယုၢ် တီၢ်ယုၢ် တီၢ်ယုၢ် ပှၤဖံသးပှၢ်ဟဲန့ၣ် နၢ်ရူဒီးတၢ်အူတၢ်ပီနၤဧၢ, ဖံသးပှၢ်န့ၣ် ထုကဖၣ်သးကမဲာ်တၢ်နံၤနူနံၤနူ ဟဲဖဲန့ၣ်မးတတုၤတဝီသးပှၢ်ဒၢးခီၣ်ထံးဒံးဘၣ်. လၢတၢ်ဖီခိၣ်န့ၣ် နလၢတၢ်အၢၣ်ကျါန့ၣ်သု, အိၣ်မူခိၣ်န့ၣ် ဟဲကၠိလီၤညါရၤ ရၤရၤနီၤ, အိၣ်မူခိၣ်ဟဲကၠိလီၤတဘျီန့ၣ် တဲတသ့လၢၤဘၣ်. မ့ၢ်သူၣ်လီၤလီဖျးဝ့ၢ် ဖံသးပှၢ်ဒုး နတုၤလၢကိးစူၤမူခိၣ်ဘၣ်ဒီး ပှၢ်သဟီၣ်ဖးဆူညါဒီး, တဘျီန့ၣ် မ့မ့ၢ်လၢဖးချိၣ်ဒီးဖးဘံၣ်ခိၣ်န့ၣ် ဖးပျဲၢ်ကွၢ်ဒီးအါ, တဘျီညါကစၢ်ဟဲလံမ့ၢ် ကဲကဲခွါခွါခွါ, မၤချ့မၤချ့, တၢ်အံၤလီၤကျိမ့ၢ်ချ့ တံၤလီၤကျိမ့ၢ်ချ့, အသုသ့ၣ်န့ၣ် ပတံၤလီၤဂုၢ်လီၤဝဲကျိန့ၣ် ဃဲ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 နၤ. တဘျီန့ၣ် အတၢ်ဟဲဘူးထီၣ် ဘူးထီၣ် ဘူးထီၣ်တဘ့ၣ်အဖိန့ၣ် ပှၢ်မူခိၣ်အိၣ်န့ၣ်ဒၢးလၢခိၣ်တၢ်ချဲယၤတၢ်တဲဝဲ, ဘၣ်ဖိလၢ ဒၢးခီၣ်ထံးန့ၣ်တၢ်ကလုၢ်သီၣ်နၤ, ဝဲဖံလံၤ, ဖံလံၤ, သုမၤမနုၤလဲၣ်. ပှၢ်လၢန့ၣ် ပှၢ်ဖံသးပှၢ်န့ၣ် ကလုၢ်ဃဲးတ့နၤ, ဝဲ တဝီသးပှၢ်ကနၣ်ဒီးဝဲကလၤကျီမံၤဧၢ, မ့ၢ်အီၤလဲၣ် မ့ၢ်အီၤလဲၣ်ဝဲလဲၣ် အါ ဖှံတလးဧၢ, တၢ်မုၢ်ပှၢ်တဘိန့ၣ် ပာ်အၢၣ်ဒီးလၢဒၢးခီၣ်ထံးလံနၤဧၢ, တၢ်တီက့ၤပ့းခံပ့းခံ နပ့းခံလၢာ်ကၠီနၤ, ဘျီန့ၣ် ဖးဘံၣ်ခိၣ် ဖးလံကျိဟဲထီၣ်က့ၤလီၤ ကွၢ်ဒီးဝဲအါ တၢ်တီကဲဖံ ပှၤနၤအံၤဒုန့ၣ် နမၤမၤတၢ်အၢ နမၤမၤတၢ်သီ, နမၤတၢ်ကဒုပိာ်တဘၣ်ဘၣ် တၢ်တဲအီၤ. အဃိန့ၣ်ဒီး နမၤတၢ်ဒဲးတိၢ်ဒဲးဘး နမၤအၢမၤသီနဒံၣ်နဖိနဖိနလံၤယါတသ့ဘၣ်. နမၤသံဒီးပှၤကျီၢ် နမၤသံဒီးပှၤထိၣ်ပှၤဆီပှၤထီၣ်ပှၤဆီန့ၣ်, ဖံသးပှၢ်ကွၢ်ဒီး Shut up! အ့ၣ်ကီၢ်လီၤသီလီၤခံပူၤတဂ့ၤ, အ့ၣ်ကီၢ်လီၤသီလီၤခံပူၤဧါ, သုဒိၣ်ဒီးလီၢ်ခံနၤ, အဖံသးပှၢ်တဲဝံၤဒီး အဝဲပှ့ၤထီၣ်ဒီးက့ၤနီၤ, ဖံသးပှၢ်ထးအုးညါမး တဝီသးပှၢ်ဟံၣ်ထူၣ်အဃီန့ၣ် တပှၢ်မးဖဲန့ၣ်, လၢန့ၣ်န့ၣ် တဝီသးပှၢ်ဒၢးဘူးကလီၤပှီၢ်ဖဲန့ၣ် တမ့ၢ်ညါတကပၤန့ၣ် နတၢ်တဲဝဲမ့ၢ်ဖးချိၣ်ဧါ ဖးလံကျိဧါ ဖးဘံၣ်ခိၣ်ဧါသ့ၣ်ညါမး, လီၤတပှၢ်ညါမးလၢဒီးခီန့ၣ် ဖးလံကျိတၢၢ်တခီ, ဖးပျဲၢ်ထီၣ်ဂုာ်လီၤပှၤဟံၣ်ထူၣ်ထီၣ်လၢပှၤဒၢးပူၤချ့ဒ်နၤ, ဖံသးပှၢ်န့ၣ် ဟဲဝဲကဘျီန့ၣ် ကးနီဝဲဒီးဖးချိၣ်လံ အၢညါမးဖးချိၣ်န့ၣ် ပူၤဖး ပူၤဖးနၤ, ဝဲကးဖးချိၣ်ဒီးဖးချိၣ်ခီန့ၣ် ကစၢ်တထါသးဒီးတၢ်ဒဲးဝဲ အကျိဒီးဖျီက့ၤလၢာ်ကၠီတဘျီန့ၣ်, ပဲပျိၢ်န့ၣ်တၢ်ဘၣ်ကၠီဒီးမူခိၣ်စူၤထံလၢာ်ကၠီ, ပှၤဘၣ်ကၠီဒီးဒုးခးတပိၢ်လၢၤဘၣ်, ကျိဒီးတၢ်ပဲပျိၢ် နဘၣ်ကၠီဒီး ဃဲထံလီၤနခးပိၢ်လၢၤက့ၤဘၣ်, တဘျီန့ၣ်တဲတသ့လၢၤဘၣ် ဝဲဖံသးပှၢ်န့ၣ် ကးတၢ်ပှၤတၢ်အူတၢ်ပီဆူၣ်နၤပှၤတဂၤန့ၣ် ပှၤခိၣ်နူာ်ဖးလဲၢ်ညါက့ၤ နကးနီဝဲဝ့ၢ်မၤဒၢၣ်ဝဲဖးချိၣ်န့ၣ်, ဝဲဖးဘံၣ်ခိၣ်န့ၣ် လူၤဝဲဖံသးပှၢ်န့ၣ် ဖံသးပှၢ်ပာ်ဒီးလၢတထံၣ်ထံၣ် လၢတထံၣ်ထံၣ် အနီၢ်ကီၢ်ဒ်ဖံသးပှၢ်နီၢ်ကစၢ်န့ၣ် မၤဝဲတသ့ဘၣ်, ခီဖျိလၢကဲဝဲဒၣ် လ့ကစၢ်တဂၤန့ၣ် အိၣ်ဝဲလၢအပူၤအဃိန့ၣ် ဖးဘံၣ်ခိၣ်ကွၢ်ဝဲဖျါသ့ၣ်ညါခဲလၢာ်လီၤ. ဝဲဖးဘံၣ်ခိၣ်လူၤန့ၣ် ဟဲ တၢ်တဲအီၤလၢကစၢ်လ့ကစၢ်ဟု, တၢ်ပျၢ်က့ၤယတကိးခွါမ့ၢ်ကျ့ အဖးပျဲၢ်လူၤဒီးလၢန့ၣ် ဖံသးပှၢ်ပာ်ဒီးလၢတထံၣ်ထံၣ် လၢတထံၣ်ထံၣ် ဝဲတၢ်တွံၢ်တရူးဝဲဒီးဖးချိၣ်န့ၣ်, နဝ့ၢ်ထူတံၢ်ခးပုၢ်ဝါယါမၤဒၢၣ်ဝဲနၤ, လၢန့ၣ်ဖးပျဲၢ်ကသါတချုးဒီး ဝဲခွါဧၢ, တီတီနၤ ပှၤလူၤမၤဒၢၣ်တပျ့ၤ တပျ့ၤတပျ့ၤတဘျီဖိနၤအါ, ဖဲန့ၣ်တွံၢ်တရူးဝဲဒၣ်ဖးချိၣ်ခါန့ၣ် နဖးချိၣ်နာ်က့တမ့ၢ်ပှၤကလီကလီယဲၢ်, အဖးပျဲၢ်တုၤလၢနီၢ်တသးမူနီၢ်အလိၤညါလၢၤဘၣ် ပှၤတွံၢ်တရူးညါရူးနၤညါတၢ်အူတၢ်ပီ မၤလၢအူဖးဒဲလီၤခိၣ်သးဃံဖးဖးဖးသၢထံၣ်န့ၣ်, တဖျါမဲာ်တီၤပူၤဒီးဖံသးပှၢ်ကီးနၤဟု, ဒီး အ့ လီၤတူၢ်သံဖိတဂၤလဲၤအိၣ်ဖျဲၣ်ဟု, ကတိၤဝံၤလၢသ့ၣ်နီၣ်ကုာ်တကုာ်ဟီကလီၤ အဝဲဖံသးပှၢ်န့ၣ်ကွၢ်အဝဲထံၣ်တွံၢ်ဝဲလၢသ့ၣ်ဖူတဖုနၤဧၢ သ့ၣ်ဖူတကုာ်နၤ ဖံသးပှၢ်ကွံာ်အဖီ, ဖံသးပှၢ်ကွံာ်ဖူနၤနီၢ်ကီၢ်န့ၣ်, ဖးချိၣ်န့ၣ် တၢ်အူတၢ်ပီဆူၣ်န့ၣ် မၤကဒၢဝဲအမဲာ်, ဖံသးပှၢ်ကွၢ်ဖျါလၢသ့ၣ်ကုာ်တကုာ်လီၤဒီး ဖံသးပှၢ်ကွံာ်အီၤန့ၣ်, ဖးပျဲၢ်ရံးန့ၣ် ဘူးလူၤဘူးလူၤဘူးလူၤ တဘျီဖိနၤဝဲ, ဖျါထီၣ်ဒၣ်လၢ ဖးချိၣ်န့ၣ်, ဖးပျဲၢ်န့ၣ် တၢ်တီၢ်ဖံ, နၤဒုး တထဲန့ၣ်ညါက့ၤမ့ၢ်, ဖးန့ၣ်ဖးန့ၣ်, အဲ ဝဲခွါ, လ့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 , လၢန့ၣ်ဖးပျဲၢ်ဘၣ်ဒိသန့ၤထီၣ်သးလၢ အဝဲဖးဘံၣ်ခိၣ်က့ၤလီၤ, တၢ်ကဲထီၣ်သးသတူၢ်တလး သတူၢ်ကလာ်ယါန့ၣ် တဘျီဖိန့ၣ်ဒီး ကိးဝဲဝံၤဒီးဖးဘံၣ်ခိၣ်န့ၣ် ပာ်အၢၣ်ထီၣ်ယၤလီၤနၤ, ပှၤဖးဘံၣ်ခိၣ်ဟဲတုၤန့ၣ်မဲာ်သးအိၣ်မၢယုၢ်, ကံၣ်လီၤကဲတက့ၢ်နီၤ, ပှၤတဘျီန့ၣ် ဖးပျဲၢ်ဝးဃီကနီဝဲဒီးဖံသးပှၢ်န့ၣ် ကွၢ်ဒီးဂ့ၤတၢ်တၢ်ဝဲဝဲကနီထံန့ၣ် လၢတဝီပူၤဆူၣ်လီၤဝဲန့ၣ်, ဘၣ်ဒီးပှၤဒူဖိပှၤတဝီဖိဟံၣ်သ့ၣ် ဝ့ၢ်ပှၤဟံၣ်လီၤကၢ်န့ၣ်, နပှၤဒူဖိတဝီဖိကတၢၢ်လံနၤဧၢ, ဝဲဖးဘံၣ်ခိၣ်ပာ်ဆွံဖံသးပှၢ်နီတကဲဘၣ်နၤ, ဝဲပှၤဒူဖိတဝီဖိပိာ်ခွါဒီး ဝ့ၢ် ဖိဒိၣ်ဂၤ ယဖံသးပှၢ်ဖးနံၣ်နၤ, ဝ့ၢ်ဒီးဖံသးပှၢ်နံၣ်လဲဆ့လဲခိၣ်ဖျါခံဖျါလၢာ်ကၠီဒီး ဝ့ၢ်တၢ်တဲအီၤဖိဒိၣ်လၢန့ၣ် ကပီၤတၢ်သူဖျါ ကပီၤတၢ်သူဖျါကွၢ်ချံလၢၤဘၣ်နၤဧၢ, ကနိထူတံၢ်ယီၤတံၢ်ခးပၢဝဲဖံသးပှၢ်န့ၣ်, နဖံသးပှၢ်န့ၣ်ဘၣ်တနီၤမံၤဘၣ်နၤ, တပျ့ၤတပျ့ၤန့ၣ်, မ့မ့ၢ်လၢ ဖးချိၣ်န့ၣ် ဖးပျဲၢ်ရူပံယၤက့ၤဒၣ်တၢ်အူတၢ်ပီလီၤ လၢဖံသးပှၢ်မၤလီၤဒ်သိးလၢမူခိၣ်စူၤသ့ၣ်န့ၣ် တၢ်လီၤမၢ်လၢာ်ကၠီ အိၣ်ဝဲဒ်သိးဒီးမုၢ်ဆ့ၣ်မုၢ်ဂီၤနီၢ်မၢအသိးန့ၣ်, သီၣ်လၢဖးဘံၣ်ခိၣ်ကိးပသူနၤ, ဟဲလီၤ, ပှၤကိးယဘိဃ့ ပှၤမၤလၢၤဘၣ်နၤဧၢ, ပှၤဖးဘံၣ်ခိၣ်ကိးပသူဂဲၤပျုၢ်ကးဝဲဒီးဖံသးပှၢ်န့ၣ် မ့ၢ်ပှၤဟံၣ်ထူၣ်ကးဘၣ်ပှၤတၢ်တီတၢ်တီလီၤ ပှၤဘၣ်ပှၤဟံၣ်ထူၣ်ဟံၣ်ထူၣ်က့ၣ် ဟံၣ်ထူၣ်ကးနၤဧၢ, တၢ်မ့ၢ်သးဟံၣ်ထူၣ်ဖဲန့ၣ်အခါ တၢ်တဲဝဲတမ့ၢ်ယိၤကလံၤအကၠိဘၣ်နီၤ, မ့မ့ၢ်ယိၤကလံၤဒ်ဘၣ်သ့ၣ်သ့ၣ် ကတပှၢ်လီၤတကးဘၣ် ပှၤဘၣ်သ့ၣ်သ့ၣ်န့ၣ်, ပှၤဒူဖိတဝီဖိကွၢ်တၢ်မုၢ်နၤခီဒီးၡိခံန့ၣ် ကပီၤဖျၢၣ်အါလီၤ, နပှၤကွၢ်ဖျါက့ၤလီၤ, ဖးဘံၣ်ခိၣ်န့ၣ် ကနိကနိကနိပှၤ, တုၤလၢဖံသးပှၢ်န့ၣ် အကစၢ်ဒုး ကနၣ်လိာ်သးလီၤညါလၢၤဘၣ်, နဘၣ်ဃးလၢလၢကစၢ်လ့ကစၢ်န့ၣ်, ကနၣ်လိာ်သးလီၤညါလၢၤဘၣ်နၤ ပှၤကစံးနၤ, ကစံးဒီးပှၤဖးဘံၣ်ခိၣ်တပျဲကံအီၤဒီး, တဘျီန့ၣ်ဖးချိၣ်န့ၣ်ရူးဒီးဝဲတၢ်အူတၢ်ပီလံ နဖးပျဲၢ်ရူးဒီးဝဲတၢ်အူတၢ်ပီနံၤနူၤနံၤနူၤတဘျီဖိန့ၣ်, လၢတဝီပူၤန့ၣ်, ဝဲလၢတဝီပူၤန့ၣ် တၢ်တဲဝဲတၢ်သီၣ်ညါမး ကီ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  ဟီၣ်ခိၣ်န့ၣ်တရူးန့ၣ်ညါမး ကဒၢဒၢ, ကဒၢဒၢ, ဝ့ၢ်, တဘျီန့ၣ်ဖံသးပှၢ်န့ၣ် ကနၣ်ထံလီၤနၤဧၢ, အံၤ, န့ၣ်အိၣ်န့ၣ်အိၣ်ဒဲး ဖံလံၤအိၣ်ဃီဃီဃီ ဖံကနၣ်တက့ၢ်ဖိ, ဖးဘံၣ်ခိၣ်တဲ ဖံ, ဟဲလီၤဃီ, ဖံသးပှၢ်ဒီးနၤဧၢ လီၤညါဘၣ်နၤဧၢ, ဝ့ၢ်ဟီၣ်ခိၣ်န့ၣ် တရူးဒီးသးတဘျီဖိလဲၣ်, မ့ၣ်အူန့ၣ်ကဲထီၣ်ညါမးဂီၤ, ဂီၤ, ဂီၤ, ဝါ, တဘျီန့ၣ် ပှၢ်လၢန့ၣ်ခီဒီး ဖးချိၣ်န့ၣ် ဘၣ်ဒီးတၢ်တဲဝဲ ကသူဝဲတၢ်အူတၢ်ပီလၢဖးန့ၢ်တဘိယၤသၢ လၢလၢလၢကျိာ်န့ၣ် ကပာ်ဖျါလီၤစုမဲာ်ခီၣ်မဲာ်ညါန့ၣ်မး လၢန့ၣ်ပှၢ်လ့ကစၢ်တလ့န့ၣ် အကနၣ်ဝဲလီၤညါလၢၤဘၣ်, မၢတၢ်ဖိခံဒုဒု, အမၤဒီးယၤဒု တအိၣ်မူဘၣ်လၢၤဘၣ်, တဘျီန့ၣ်တၢ် တွံၢ်တရူးထွဲဖံသးပှၢ်န့ၣ် ဖံသးပှၢ်န့ၣ် ဖျိညါမးလဲၤမးသူ သူ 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 ဘူးတုၤလၢအဒၢးခီၣ်ထံးန့ၣ်, အတဘျီန့ၣ် နထွဲထီၣ်လၢဖံသးပှၢ်န့ၣ်လိၤန့ၣ် တၢ်ကဲအီၤလၢဖုသးပှၢ်တဂၤန့ၣ်, ဖးဘံၣ်ခိၣ်လဲၤလူၤတုၤလီၤ, ဖု, ကံၣ်နီၣ်ကဲတဂ့ၤနီၤ, ဖးဘံၣ်ခိၣ်ကလဲၤဃီဒီး ဖုသးပှၢ်က့ၤကံၣ်ထီၣ်လၢပှၢ်ပူၤန့ၣ် ခံပူၤလဲၤသူ, လီၤမၢ်ပံ ဖးဘံၣ်ခိၣ်လဲၤကွၢ်လီၤ, ဖံသးပှၢ်န့ၣ်ကလုၢ်သီၣ်နၤနၤ, ဝဲဖံ, ဝဲဖံ, ပှၤလဲၤကွၢ်လီၤဖံသးပှၢ်န့ၣ်, နဃဲၤတိပျဲတၢ်တဲဝဲ, ပံမ့ၢ်ထီၣ်လုၢ်ထီၣ်လါဒီဒီတဂၤန့ၣ်, ဖးချိၣ်ဟဲတုၤဒီးပှၤကွၢ်ဒီး, ဝဲဒီးတၢ်တဲအီၤခွါ ပှၤဒီးဖုသးပှၢ်လ့ကစၢ်ဒုးလဲၤဘျီ, တၢ်တဲအီၤက့ၤလၢအထံအကီၢ်လံအသ့ၣ်ညါဘၣ်, ကွၢ်လီၤဖံသးပှၢ်ဒီး, အတၢ်သးကတၢၢ်လီၤညါနၤ, ပှၤတုၤလၢဖံသးပှၢ်သးကတၢၢ်န့ၣ် တၢ်အိၣ်ဘှံးအိၣ်ဘှီ, တဘျီန့ၣ် ပှၤဒူဖိတဝီဖိတဘျီဖိန့ၣ် ဝ့ၢ်ပှၤဟဲဖှိၣ်လံနၤဧၢ နတုၤလၢတၢ်ဘှံးတၢ်ဘှီးလီၤဒုး, ပှၤဟဲဖှိၣ်န့ၣ် ပှၤလဲၤကွၢ်ဒီး ဖံသးပှၢ်ဂၤတၢ်, ထီၣ်လုၢ်ထီၣ်လါဖးဘံၣ်ခိၣ်ယဲၢ်ပှၤ, ဖးလံကျိဟဲကွၢ်ဒီးသးကညီၤဘၣ်ဖံသးပှၢ်, ဝ့ၢ်ကၠီ, ပှ့ၤနဲနယဲၢ်ဖံသးပှၢ်ဒီး ယၤကီၢ်ဖဲအကြၢးကြၢး ဝ့ၢ်နဲနယဲၢ်ဒံးထီၣ်လါဒိၣ်တလၢနၤဧၢ, နမၤဒ်န့ၣ်, နဲနယဲၢ်နစုၣ်အၢတကဲနၤတၢ်တဲအီၤကၠီ, မ့မ့ၢ်လၢပှၤကူပှၤကညီပှၤပိာ်မုၣ်မုၢ်ဆ့ၣ်မုၢ်ဂီၤ ပှၤကတူၢ်ဘၣ်ကလီဝဲ 9 လါတုၤဖဲ 12 လါလီၤ, နဲနယဲၢ်ဒံးပသံဖံသးပှၢ်ဂၤအံၤ ပှၤ, တၢ်အံၤတစိၤသးနၤ, ဖးဘံၣ်ခိၣ်ကွၢ်ဒီးတၢ်ဝံၣ်ဖိဖးလံကျိ, နတဲဒၣ်ဖးပျဲၢ်ယၤယၤမးဖးလံကျိဃီသးဟဲကျး, ဝါကၠီတဲလိာ်ကွဲလီၤ, ဝါပှၤကွၢ်မးဘျးဘျး, တၢ်တဲအီၤပှၢ်ဖုဒ့, နဲနဟးပျဲၢ်မၤကဲလၢခံယဟးကွဲနၤမုၢ်လၢၤဘၣ်နၤဧၢ, အါ တၢ်တဲအီၤကၠီကၠီဝံသးစူၤလီၤတဲလိာ်ကွဲလီၤဟဲန့ၣ်, အါ သးထီၣ်တၢ်ကလဲၣ်, ဝါလီၤဒုး, မၤတဘၣ်နၤ, နပှၤကညီပှၤလံကျိလီၤဒုးမၤဘၣ်န့ၣ်, နပာ်ဒ့ၣ်ပာ်ကမၣ်နသ့ယဘၣ်တၢ်တဲဝဲဒ်နတၢ်ဝံကန့ၣ်ယလီၤ တဘျီန့ၣ် ဖံသးပှၢ်န့ၣ်တၢ်တဲဝဲသးကတၢၢ်န့ၣ် ပှၢ်ထီၣ်လုၢ်ထီၣ်လါမးဒီဒီတဂၤ, နခိၣ်တလဲခံတလဲယၤ, အပှၤလဲၤမၤဘၢအီၤတဘျီန့ၣ် ဖံသးပှၢ်တၢ်တဲဝဲတနၤဃီဃီလီၤ, ပှၤလဲၤခူၣ်လီၤဘၣ်ဘၢအီၤတဘျီဃီလီၤ, ပှၤအဒၢးတဖျၢၣ်န့ၣ် ပှၤဒွဲၣ်ထီၣ်က့ၤအီၤဒီး ဖံသးပှၢ်န့ၣ် ပှၤလဲၤမၤဂ့ၤမၤဝါတနၤဃီဃီန့ၣ် တချုးမုၢ်ဝါန့ၣ် ပှၤလဲၤမၤဝ့ၤမၤဝါဝံၤသူဝါန့ၣ်, ပှၤခူၣ်လီၤဖဲအဒၢးလီၢ်ခံဖဲန့ၣ်လီၤ, တဘျီန့ၣ်အဒၢးတဖျၢၣ်န့ၣ် ပှၤဒွဲၣ်ထီၣ်က့ၤတုၤလၢမုၢ်ဝါတဘျီန့ၣ် နဖးဘံၣ်ခိၣ်ဒီးဖးချိၣ်န့ၣ်, တၢ်ကွၢ်က့ၤအကျိဝးအါ, ကျိဝးဒ်ဘၣ်မၤက့ၤလၢ တလဲက့ၤလၢအချံလၢအသီလီၤ. တလဲက့ၤလိၤလိၤချံဘျါအံၤလၢအသီဝံၤလီၤန့ၣ် ကွၢ်လီၤမဲာ်ဒီသကိးခွါဖဲန့ၣ်ခံဂၤ တၢ်တီဖါတံၢ်ဧၢ, န့ၣ်ဒုးပကလဲၤလၢပှၢ်တဘ့ၣ်, ပှၢ်တဘ့ၣ်န့ၣ်အိၣ်လၢဒၢးဆၢခိၣ်ဘၣ်, လၢဖံသးပှၢ်န့ၣ်ဒၢးဆၢခိၣ်ဘၣ်န့ၣ်, အဃိန့ၣ် ပကလဲၤပှၢ်ဖဲန့ၣ်တဘ့ၣ် ပှၢ်ဖးသူပှၢ်ဖးဒိၣ်, ပှၢ်တဘ့ၣ်န့ၣ် ပကဘၣ်လဲၤစ့ဒီးဖဲန့ၣ်တမံၤ, အဃိန့ၣ်ဒီးသုမ့ၢ်ဒူပူၤတဝီပူၤဒုးသုမ့ၢ်ဘၣ်သးဟးဟးသ့လံ တၢ်ဘၣ်တၢ်ဘၣ်ဆၣ်သနာ်က့ နဘၣ်လဲၤပိာ်ကၠိပှၤနီတဂၤတဂ့ၤ, ပကလဲၤခံဂၤလီၤ. ဖါလံကျိအါ တၢ်တီခွါ, ကၠီ, လဲၤကွဲယၤက့ၤသု တၢ်တီဖုဒ့, လဲၤကွဲနၤတသ့ဘၣ်ကၠီတဲ, နကဘၣ်အိၣ်ခိးဒူပူၤတဝီပူၤ အါ လၢန့ၣ်ပှၢ်ဖါလံကျိဆဲးညွဲလီၤမဲာ်သးအါအါ, တလဲၤဘၣ်တနံၣ်ဘၣ်ဘၣ်လဲၣ်နၤ, အဝဲလဲၤလီၤဒ်ပှၤမၤတဘၣ်နီၤ, ပှၤတဲအီၤဒီးသးမ့ၢ်ဘၣ်ထွံၣ်မ့ၢ်ဘၣ်သးလဲၤလဲၤ, တဘျီန့ၣ် နသုသ့ၣ်န့ၣ်ကတဲာ်ကတီၤထီၣ်ဝဲသးန့ၣ်, တသီဒီးခံသီသၢသီဂီၢ်က့ၤလီၤ. တဘျီန့ၣ် တုၤလၢဖံပှၤဖံသးပှၢ်န့ၣ် ပှၤမၤဘူၣ်မၤဘါဝံၤလီၤဒုး, ဖါလံကျိန့ၣ် အိၣ်ဝဲဖဲန့ၣ်, ဒီးဖါဘံၣ်ခိၣ်သ့ၣ် ဖါချိၣ်သ့ၣ် အိၣ်ဝဲဖဲန့ၣ် ခံသီသၢသီဖဲန့ၣ်, ကဘၣ်လဲၤစ့က့ၤဒၣ် ပှၢ်ပၢ်လ့ကစၢ်တလ့န့ၣ်, တဘျီန့ၣ် နသုသ့ၣ်ဖဲန့ၣ် ဒီသကိးခွါဖဲန့ၣ်သၢဂၤန့ၣ် ကၠီထီၣ်ဝဲကျိဖိဝးဖိထၢၣ်ဖိမိၢ်ဖိဒီး လၢဖံသးပှၢ်ဒၢးဆၢခိၣ်တဖၣ်န့ၣ်, အသုသ့ၣ်န့ၣ်ထိထီၣ်ဝဲဒီးပိာ်ထီၣ်ဝဲဒၣ်ကျဲန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ်, ဘၣ်ဃးလၢမိၤဆိဖးဒိၣ်ဖါဘံၣ်ခိၣ်နီၤ ကူး 29 ကိးန့ၣ်, နယါဖးန့ၣ် ပှၤပျဲၢ်ယါဒီးဖံသးပှၢ် တမ့ၢ်ပိာ်ခွါမၤနၢၤအပိာ်မုၣ်ဘၣ်နီၤ. အဃိန့ၣ် ပှၤယါဝဲဒီးဖံသးပှၢ်န့ၣ် ဖံသးပှၢ်ထီၣ်လုၢ်ထီၣ်လါဖးန့ၣ်လီၤ. အဃိန့ၣ်ဒီးတၢ်တကွံာ်န့ၣ်နီၤ ပှၤလၢကနၣ်မ့ၢ်မုာ်ဒီး ကလါစကြၢ်ဟ့ၣ်ဂံၢ်ဘါစၢၤ, အဃိန့ၣ်ဒီး မ့မ့ၢ်လၢခဲမုၢ်ဆ့ၣ်ဟးဒီး ယကပျၢ်န့ၢ်သုလၢအကူး 30, တၢ်ကူး 30 န့ၣ်ဒုး ပှၤကမၤဝဲတပဲာ်က့ၤနၤ, ကျိကပိာ်ဝးကပိာ်တပဲာ်က့ၤ, ဒီးတၢ်ကူး 30 မ့ၢ်ပကတၢၢ်လီၤဒီး ပကဘၣ်ပာ်ပတုာ်ဘၣ်က့ၤနီၤ တသီခံသီစှၤသီဖဲန့ၣ် ပကဘၣ်တဲပူလၢအဂၤ ပဒီပုၢ်ဝဲၢ်ခွါစီၤဖိဒုး ဆှၢပာ်န့ၢ်အပူဒုးအိၣ်တဘျုးလၢအဖျၢၣ်လံ. အဃိဒီးယကဘၣ်တဲဒံး ဒီးအိၣ်ဒီးယဒီပုၢ်ဝဲၢ်ခွါတဂၤက့ၤ ကဲဒၣ်ယပရ့သးဖိက့ၤလီၤ. အဃိဒီးဆှၢန့ၢ်အတၢ်တဲဒုး အဝဲဒၣ်အိၣ်တဖျၢၣ်ခံဖျၢၣ်သၢဖျၢၣ်ညါက့ၤနီၤ အဝဲယဖါတံၢ်ယကၠီတဂၤန့ၣ် မ့ၢ်လိၣ်ထးခိၣ်ဘၣ်သ့ၣ်ညါဘၣ်. အဃိန့ၣ် နထံၣ်ဆၢဒီးနဃီထီန့ၣ် ယကတဲန့ၢ်သုနီၤ တၢ်ပူတဖျၢၣ်န့ၣ်မုာ်ယံၤလီၤ. ကဲဝဲဒၣ်ပူလၢခံလၢပျၢၤ ဒီးတကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ပတဲယံာ်တဲထီတၢ်တမံၤဘၣ်. ယတဲဒၣ်မ့ၢ်လီၤတိၢ်လီၤတဲကမူကမၣ်လၢကၠီပှၤမိၢ်ဒီးဝံသးစူၤလီၤ. စံးဘျုးဘၣ်ပှၤကနၣ်တၢ်ဖိကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ. အဝဲန့ၣ်မ့ၢ်ပျုၢ်ထါယွၤ, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်သုလၢမုၢ်တကတီၢ်နၣ်ရံၣ်န့ၣ်လီၤ. Thank you လီၤနီၤ.